ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီးဖုဖုထံၣ်လၢပှၤ Karen Snow လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုထံၣ်လၢပှၤ Karen Snow တဲလီၤန့ၢ်က့ၤသုဘၣ်ဃးလၢ ပှၤဒၢးဘီၣ်သိၣ်ဖိဒီးသးမံညီၤသူတဒံနီၤ, ဖးကွဲးဂီၤဒီးဖးဘီၣ်သိၣ် နီၣ်ဂံၢ် 7 ကူးတကူးနီၤ ဒီပုၢ်ဒီဝဲၢ်. အဃိန့ၣ်နီၤ တကျဲၤလၢတၢ်တဲဘၣ်ကါန့ၣ် ဒ်သိးညီနုၢ်အသိးလီၤနီၤ, ပှၤသီသီဖိမ့ၢ်နုာ်လီၤကနၣ်ဘၣ်ဝဲ ဖုဖုထံၣ်လၢပှၤ Karen Story YouTube Channel တဂၤလၢ်လၢ်န့ၣ် သးပ့ၤနီၣ်ဟ့ၣ်ကဘၣ်လၢ subscribe ကိး like ကိး share တဂ့ၤနီၤ. ခံမံၤတမံၤနီၤန့ၣ်နီၤ စံးဘျုးစံးဖှိၣ်စ့ၢ်ကီးပှၤလီၢ်လံၤလၢဟ့ၣ်ဂံၢ်ဘါယၤကိးနံၤနီၢ်ဂၤဒဲးလီၤနီၤ. သနာ်က့တမံၤတမံၤဂ့ၤနီၤ ပမၤယံာ်မၤနီၢ်တဲထီလီၤဝဲကလဲၤကနၣ်ကွၢ်လၢတၢ်တဲတဘျီဖိ ပှၢ်တဘျီန့ၣ်နီၤ ဘၣ်ဃးလၢဖးကွဲးဂီၤတဂၤန့ၣ်နီၤ, ဖဲဖးဘီသိၣ်မံကမၣ်သးအဆၢကတီၢ်န့ၣ် စံၣ်လီၤဝဲကိညီ ကိညီနီၤ တဘျီန့ၣ်ဒီး မၤထီၣ်တၢ်သ့တၢ်ဘၣ်လီၤန့ၣ် ထိးလီၤကိလၢတဝီပူၤန့ၣ် ဖျိလီၤဝဲ. တဘျီန့ၣ်နီၤ ဖျိ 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 ဖျိနီၤ, တုၤလီၤဖဲတဝီကတီၢ်ထံးလီၤန့ၣ်နီၤ ပှၤမၤသးဒ်သိးပကတဲမးနီၤ ပှၤဘုထွံၣ်ဘုထီးဒီးအိၣ်ဒီးယံၤတဝဲ တၢ်လၢထွံၣ်မံၤနီၤ သ့ၣ်ညါတၢ်လီၤတဝဲ. တဘျီန့ၣ်နီၤ တဘူးတယံၤဖဲတဝီကတီၢ်န့ၣ်န့ၣ်တဝဲ ထွံၣ်တဒုန့ၣ်နီၤ မီၤထီၣ်နၤဧၢတဝဲ. ပှၤမီၤတၢ်အိၣ် အိၣ် အိၣ်နၤဧၢ. တဘျီန့ၣ်ဒီး တၢ်ကၠိပၠးပြဲ ပြဲ ပြဲတဝဲ. ပှၤတဘျီန့ၣ်နီၤ ဘၣ်ဃးလၢဖးကွဲးဂီၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အပှၤသးဟဲလၢအိၣ်ဒီးထွံၣ်အိၣ်ဒီးကဲထီၣ်ဝဲလဲၣ်နၤ. တဘျီန့ၣ်နီၤ မၤသးဒ်သိးနၤ တရံးတၢ်လၢလၢခီတဖၣ်န့ၣ်တဝဲ. တရံးတၢ်ယၢ်ခီ ယၢ်ခီနၤ ကွၢ်နီၣ်ကွၢ်ဃါတဘၣ်လီၤက့ၤတဝဲ. လဲၤဝဲတဖျၢၣ်ဖိလီၤနၤ ကွၢ်ဝဲလၢအယံၤတဝဲ. သနာ်က့န့ၣ် ဘၣ်ဃးလၢပကတဲမးနီၤ တံၤကဆီကွၢ်န့ၣ် အဝဲအိၣ်ဒီးအပျဲၢ်အဘီၣ်နီၤ မၤသးဒ်သိးပှၤကွၢ်ကဆီဘၣ်နီၤနီၤ မံဆိဒီးအိၣ်တနီၤ ဘၣ်နီၤနီၤမံတဆိဝဲဒီးအိၣ်တနီၤ. ကွၢ်ဃီန့ၣ် ပှၤမၤကဲဒ်ကဆီမ့ၢ်အိၣ်ဒ်သိးပှၤကွၢ်ကဆီဖိသ့ၣ်တဖၣ်န့ၣ် ဘၣ်နီၤနီၤနီၤ ဆ့ၣ်နီၤတဲတကိးတၢ်တဂၤတဂၤ, ဘၣ်နီၤနီၤနီၤ ကၠူလီၤပျိၢ်တဂၤတဂၤနၤဧၢတဝဲ. တဘျီန့ၣ်နီၤ ဖးကွဲးဂီၤန့ၣ်နၤ ညိနီၣ်လၢသ့ၣ်တြီၢ်ပူၤန့ၣ်ဃဲဃဲနီၤ, လဲၤယီၢ်ဝဲပှၤသူၣ်တကွံယၤမံၤန့ၣ်အိၣ်ဒီးယ့ၢ်ဘၣ်န့ၣ်, လဲၤယီၢ်ဝဲဖဲတကွံခိၣ်ကၠီယၤမံၤခိၣ်ကၠီနၤဧၢ, ခးထီၣ်ဝဲတခါ ညိထီၣ်တဆဲးခံဆဲးနၤ, တဘျီန့ၣ်လၢကဆီဒဲခိၣ်န့ၣ်ဃဲဃဲတဝဲ. ကွၢ်လီၤကၠိတၢ်န့ၣ်ဒီး ကဆီကွၢ်သ့ၣ်တဖၣ်န့ၣ် မံတဂၤတဂၤ ဘၣ်နီၤနီၤတမံအီၤဒီးတဲတကိးတၢ်န့ၣ်ဒီးတဝဲ. ကွၢ်ဃီဝဲနၤဧၢ လၢကျဲထိလီၤခိၣ်တဖၣ်န့ၣ်တဝဲ. ကဘၣ်မ့ၢ်ကျဲဘိလီၤနၤဧၢ, ကျဲတဘိတဘၣ်ဒီးထွံၣ်တအိၣ်နီတဒုဘၣ်နၤ. တဘျီန့ၣ်ထိလီၤခိၣ်န့ၣ် ဖျီ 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 ဖျီနၤဧၢ, ဒ်သိးတၢ်ဝံတၢ်ကလၤနီၤ တၢ်သ့တၢ်ဘၣ်သ့ၣ်တဖၣ်န့ၣ်တဝဲ. တဘျီန့ၣ်နီၤ ကွၢ်နီၣ်တၢ်ဘၣ်လံနၤ, ပှၤဖါတံၢ်ကဆီကွၢ်ဒုးတၢ်အိၣ်ဝဲတဝီပူၤဒုးတထံတဂၤဒီးယ့ၢ်လီၤ ဟံၣ်ဖးဒိၣ်ဒီးယ့ၢ်လီၤတဝဲ. ညိထီၣ်ဝဲတဘျီန့ၣ်လၢဖါတံၢ်ကဆီကွၢ်ကဟံၣ်ခိၣ်န့ၣ်ဆဲးနၤ. လူၤကွၢ်လၢယၢ်ခီ ယၢ်ခီ ယၢ်ခီနၤ တၢ်တသီၣ်တသဲဘၣ်တဝဲ. တဘျီန့ၣ်နီၤ လူၤစၢ်ကွၢ်ထီၣ်ဖဲဖါတံၢ်ကဆီကွၢ်ဟံၣ်တဖျၢၣ်ဖိဒီးယ့ၢ်တဝဲ. ဖါတံၢ်ကဆီကွၢ်အမါတဂၤနီၤ မၤသးဒ်သိးပကတဲမးနၤ တဘျီတခီၣ်တမံအနီၢ်သးဘူၣ်သးဟးဖှံတန့ၢ်တဝဲ. တဘျီန့ၣ်နီၤ ကၠူထီၣ်ဘျီ ဒီးဖဲလဲၣ်နၤမုၣ်ပှၢ်နၤ, ပှၢ်တမ့ၢ်နၤဖုပှၢ် လဲၤဟးဖှံတစဲးဝဲတဝဲ. တဘျီန့ၣ်နီၤ က့ၤလီၤဝဲနၤဧၢ ကိညီကိညီနီၤ ပှၤကညီလၢညါနၤဧၢ, မၤသးတၢ်ဟးလီၢ်ဒုးနီၤ တၢ်လီၤတံၢ်လီၤဆဲးတအိၣ်ဘၣ်. တိဖဲန့ၣ် ဟးဖှံဖဲန့ၣ် ဝၢ်လီၤဖဲတဝီကတီၢ်ထံးဝံၤလီၤတဝဲ. တဘျီန့ၣ်နီၤ ဘၣ်ဃးလၢပကတဲမးဖးကွဲးဂီၤန့ၣ်ဒီး အိးထီၣ်ဝဲဘၣ်ဃးလၢတံၤကဆီကွၢ်အဟံၣ်ကဟံးလဲၣ်တဝဲ. အိးထီၣ်ဝဲကယီ ကယီ ကယီလီၤနၤ တဘျီန့ၣ်ညိလီၤမးဆဲးနၤဧၢတဝဲ. လူၤကွၢ်တၢ်ယၢ်ခီ ယၢ်ခီနီၤ တၢ်သ့ၣ်တဖၣ်န့ၣ် ထံၣ်တၢ်လၢမုၢ်နၤခီတဝဲ. ဖါတံၢ်ကဆီကွၢ်ဖဲအမံကပၤန့ၣ်နၤဧၢတဝဲ. အိၣ်ဒီးပကတဲမးနီၤ တီပျိတခိၣ်ဒီး ဒီဖးထီတဘ့ၣ်. ခံမံၤတမံၤန့ၣ်နီၤ ဘၣ်ဃးလၢပကတဲမးနၤ အမံဒီးအမါမံဘၢၣ်စၢၤတဝဲ. အိၣ်ဒီးပကတဲမးနီၤ ပှၤတ့ထီၣ်ဝဲဒီးသ့ၣ်တၢ်ဒီးပှၤပာ်ဝဲထူဖိ လွဲဖိနီၤ ဒ်သိးကျိၣ်ဖိစ့ဖိန့ၣ်ဝဲ. ပှၤဖးကွဲးဂီၤန့ၣ် ကိးပူၤအီၤမးယ့ၢ်လီၤနီၤ အ့ဟ့ ဖါတံၢ်ကဆီကွၢ်တဂၤလၢဃၢပှၤသထ့ဖးဒိၣ်ဒီးလီၤယါမုၢ်. တၢ်တဖျၢၣ်န့ၣ်အပူၤဒုး သးဆါသးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ကဘၣ်မ့ၢ်တၢ်ထူးတၢ်တီၤဘၣ်ဃးလၢကျိၣ်ဖိစ့ဖိလဲၤလဲၤလီၤနၤဧၢ. တဘျီန့ၣ်နီၤ လဲၤဃီၤဝဲဒၣ်နၤ ဘၣ်ဃးလၢပကတဲမးနီၤ တံၤပကတဲမးကဆီကွၢ်ဒၢးန့ၣ် ကယီ ကယီကယီနၤဧၢ. တံၤကဆီကွၢ်န့ၣ်နၤ ဘၣ်လၢအမါန့ၣ်နၤ လဲၤဟးဖှံဝံၤဟးက့ၤနီၤ ယ့ၢ်လီၤတဝဲ. ထီၣ်ဝဲဃီန့ၣ် သီၣ်ကြဲးကြဲးလီၤန့ၣ်တဝဲ. အပှၤတဘျီန့ၣ်နီၤ ဘၣ်ဃးလၢဖးကွဲးဂီၤန့ၣ် ညိဝဲလၢတပှၢ်ခိၣ်န့ၣ်ဆဲးတဝဲ. တဘျီန့ၣ်နၤ ပှၤမၤသးဒ်သိးနီၤ တၢ်နၢဘၣ်ပှၤကၠိမးနီၤ. တဘျီတခီၣ်န့ၣ် နထံၣ်တၢ်ပှၤသ့ၣ်ဒ်သိးကသွံဒ်သိးကၠိနၢဒ်န့ၣ်တဝဲ. အလါနၤ ပှၤဖုပှၢ် ဒီးပှၤဟဲထီၣ်ဟံၣ်ပူၤဂၤဟီဒီး တၢ်နၢန့ၣ်ခဲလီၤဂာ်နၢဘၣ်သးပှၤကညီလၢအကၠိလဲၣ်နၤဧၢ. ပ ပှၤတဘျီန့ၣ်ဒီး ဘၣ်ဃးတဖၣ်ကွဲးကဒီးနၢ်ဟူလီၤန့ၣ်နီၤ, ညိလီၤလၢအလီၢ်ခံန့ၣ်ဆဲးတဝဲ, တဘျီန့ၣ်နၤမၤသးကလံၤတဲာ်ဘၣ်အီၤဒ်န့ၣ်လီၤန့ၣ်, တၢ်နၢဒိၣ်ထီၣ်နၤဧၢ ဘူးထီၣ်ဘူးလီၤဒီးအိၣ်န့ၣ်တဝဲ, ဘၣ်ဃးလၢတံၤပကတဲဘၣ်နီၤ ကဆီကွၢ်မါန့ၣ် ဃၣ်လီၤခိၣ်လီၤန့ၣ်, ကွၢ်ဃီၤဝဲလၢဃီထံးခိၣ်န့ၣ်နီၤ, တဲပြဲၤ ပှၤဖုပှၢ်ဧၢ တဲပြဲၤတဝဲ, အနီၢ်ကီၢ်န့ၣ် တမ့ၢ်တဲပြဲၤဘၣ်ဒီး ထံၣ်ဝဲဒၣ်ဖးကွဲးဝဲဝံၤကလၤတဝဲ, ညိလီၤဘျီန့ၣ် သီၣ်မးနၤဧၢတဝဲ က့ၤထီၣ်က့ၤလၢတဝီကတီၢ်ထံးနီၤ လီၤမၢ်ဝဲန့ၣ်လီၤတဝဲ. တဘျီန့ၣ်နၤ ဘၣ်ဃးလၢတံၤကဆီကွၢ်နီၤ အမါတဂၤန့ၣ် သးပ့ၤနီၣ်သးဖဲသၣ်လၣ်ပူၤလီၤတဝဲ, တံၤကဆီကွၢ်န့ၣ် တုၤလၢပနၢ်ဟူထီၣ်ဝဲအမါကိးပသူဒ်န့ၣ်လီၤန့ၣ်တဝဲ, ဂဲၤထၢၣ်မၤရီၤနၤ ပှၤမုၣ်ပှၢ်ဘၣ်က့မနုၤလဲၣ်နၤဧၢ, ပှၤဖုပှၢ်ဧၢ, တဲပြဲၤ တဲပြဲၤတဝဲ, နလဲၤထံၣ်ဒီးတဲပြဲၤဖဲလဲၣ် အိၣ်ဒီးတဝီဒီးလၢမထုမရူဒီးတဲပြဲၤနီၤ လဲၤထံၣ်ဖဲလဲၣ်နၤ. ပှၤတဘျီန့ၣ်နီၤ တံၤကဆီကွၢ်န့ၣ် နီၣ်သးဒီးယလီၤ ဒွဲၣ်ထီၣ်ဝဲအိၣ်ဆီကြီမတၤနီၤ ထုးထီၣ်ဒီးဃဲးဖးထီတဘ့ၣ်, ဝံၤထီၣ်ဝဲတချၢဃံလီၤန့ၣ်တဝဲ. လဲၤစံၣ်ကရီလၢအမါအိၣ်နီၤ လံလီၤဝဲအမါန့ၣ် အမါန့ၣ်နၤဧၢ စုက့နီၣ်ခီၣ်က့နီၣ်နၤ, ဒီးဖျီ ပှၤမုၣ်ပှၢ်က့နီၣ်သးဒ်လဲၣ်, တဲပြဲၤပှၤဖုပှၢ်ဧၢ ဘၣ်ယၤထံၣ်မ့ၢ်ကီးဖဲဃီထံးခိၣ်န့ၣ် ညိလီၤသူသူတဝဲ. တံၤကဆီကွၢ်န့ၣ်နၤ ကွၢ်ဃီၤဝဲအမါန့ၣ် မ့ၢ်မ့ၢ်ယၤနၤနၤတဂၤအံၤ, မ့ၢ်ယၤနမ့ၢ်ယၤတဲတဘၣ်ဘၣ်, လီၤဘၣ်ဒ်သိးသးမဲာ်ဝါန့ၣ် တပြံဒုဘၣ်နၤဧၢ သူသူသူဒီဒုန့ၣ်တဝဲ. တံၤကဆီကွၢ်န့ၣ်နၤ ပှၤတနၢ်ဟူအမါတဲဒၣ်ဒ်န့ၣ်ယၤနီတဘျီဘၣ်နၤဧၢ မ့ၢ်မ့ၢ်ယၤနၤဧၢ, လဲၤလီၤလ့ကွၢ်ဝဲနီၤ ဖဲဟံၣ်ဖလၢ်တၢ်ခိၣ်တၢ်ဃၢၤန့ၣ်, တထံၣ်တၢ်နီတမံၤဘၣ် ပှၤခီၣ်လီၤမးတံၢ်ဘၣ်နၤဧၢ, တဘျီန့ၣ်နၤ တၢ်စူၤဒိၣ်ထီၣ်လံနၤ လီၤန့ၣ်, ပှၤဒူဖိတဝီဖိနီၤ နၢ်ဟူထီၣ်လၢ ဖါတံၢ်ကဆီကွၢ်အမါကိးပသူဒီး မုၢ်နၤယီၤဒ်န့ၣ်လီၤဒီး, နကိးပသူတကဲးသီၣ်ဒိၣ်လီၤမးနၤဧၢ, ပှၤဟံၣ်ခိၣ်ဟံၣ်ဃၢၤဟဲဝဲန့ၣ် နၤကျီကျါကျီကျါနၤဧၢ, ဒီးဖျီ ဒိၣ်ဖုကဆီကွၢ်ဒၣ်ကဲထီၣ်သးဒ်လဲၣ်, ပှၤတဲဘၣ်ဘၣ် သးမါတဂၤဒီး လၢဒၢးပူၤန့ၣ်နၤ သးလၣ်ပူၤန့ၣ် နီၢ်သူၣ်နီၢ်သးလီၤနၤဧၢ, စုက့နီၣ်ခီၣ်က့နီၣ်နီၤ ကဲထီၣ်သးဒ်လဲၣ်ဒုးတဲလီၤတံၢ်တဘၣ်ဘၣ်နၤ, အံၤဟ့ၣ်ဒီးနမါဒီး စုက့နီၣ်ခီၣ်က့ဒီးနီၢ်သူၣ်နီၢ်သးဝဲဒီး က့ၤထီၣ်ကွၢ်လၢဟံၣ်ပူၤဒီး, တဘျီန့ၣ်နီၤ ဖါတံၢ်ကဆီကွၢ်န့ၣ် တုၤလၢနၢ်ဟူထီၣ်ဝဲပှၤဒူဖိတဝီတဲဒ်နီၣ်န့ၣ် က့ၤထီၣ်ဝဲန့ၣ် ကျီကျီကျါကျါနၤဧၢ, တဘျီန့ၣ် ပာ်လီၤဝဲအိၣ်ဆီကြီန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် စံၣ်ဝဲဘ့းဝဲအမါလီၤယ့လီၤဒီး စံၣ်ဒီးဘ့းပယၤဒီးဝံၣ်ကသုၣ်ပယၤနၤဧၢ ဒီးတၢ်စူၤပယၤ, ဖဲတၢ်စူၤအဆၢကတီၢ်န့ၣ်တဝဲ, ဘၣ်ဃးလၢပကတဲမးနီၤ တံၤဖါတံၢ်ပကတဲမးကဆီကွၢ်ဟံၣ်ခိၣ်န့ၣ်တဝဲ, လီၤဂာ်ဒ်သိးနၤ မိၢ်ခိၣ်စူၤလီၤတဖုအံၤဒၣ်တဝဲ. ပှၤတဘျီန့ၣ်နီၤ ဖါတံၢ်ကဆီကွၢ်တဝဲ ကဲ နသုကွၢ်ဆိသးမါဒံးနီၤ ကဲဒိၣ်ဖုနကွၢ်ကွၢ်ဆိသးမါဒံးတဝဲ, သးဟံၣ်ခိၣ်ဒီးသးဒုးထီၣ်တနံၣ်ညါအံၤဒီး လီၤဂာ်မိၢ်ခိၣ်စူၤလီၤတဖုဒုး လီၤဂာ်ဟံၣ်ခိၣ်ဖျိလဲၣ်တဝဲ. တဘျီန့ၣ်နီၤ ဖါတံၢ်ကဆီကွၢ်လူၤလ့ဝဲယၤခီ ယၤခီ ယၤခီလီၤန့ၣ်တဝဲ, အတၢ်န့ၢ်ဒၣ်လၢဘူးထီၣ်ဒီးအတၢ်ကတီၢ်ထံးတဝဲ. တဘျီန့ၣ်နၤ မၤသးဟံၣ်ခိၣ်န့ၣ်ထီဒီးယံၤနီၤ လ့ထီၣ်ကွၢ်ဒုးကဖျိဖဲလဲၣ်ဆူလဲၣ်ဒုးထံၣ်ယၤတဘၣ်ဘၣ်. တဘျီန့ၣ်ကိးဃီၤဝဲဒၣ်ဒိၣ်ဖုဝဲတဂၤ, ကဲဒိၣ်ဖု နဖီၣ်န့ၢ်သး ကအိၣ်ဆီကြီဒံး, သးကထီကွၢ်လၢတပှၢ်ခိၣ်န့ၣ်နီၤ သးဟံၣ်ခိၣ်ဖျိဆူဧါဒီးတဲတဘၣ်ဘၣ်. တဘျီန့ၣ်နီၤ တံၤကဆီကွၢ်န့ၣ်နၤ ထီၣ်ဝဲဟံၣ်ခိၣ်န့ၣ်နၤ ဒိၣ်ဖုန့ၣ် ကၠီထီၣ်ဝဲအိၣ်ဆီကြီဖျၢၣ်တဝဲ, ထီၣ်ဝဲလၢတပှၢ်ခိၣ်လီၤန့ၣ်ဒီး ကွၢ်ဝဲန့ၣ်တဝဲ, တၢ်အိၣ်ဒီးဟံၣ်ခိၣ်ဖျိတဆူတဝဲ. ပၢ်အၢဒီးဟံၣ်ခိၣ်ဒီးဒုးထီၣ်ဒီးတနံၣ်ညါအံၤဒီးဖျိဒီးခါအံၤထံၣ်ယၤတဘၣ်လဲၣ်နၤ. ပှၤတဘျီန့ၣ်နၤ ပှၤကွၢ်ထံအီၤတဂၤတဂၤနၤ, အမါန့ၣ်တဖျဲးဖိဒီးနီၢ်သးလီၤယံၣ်လီၤတဝဲ. အမါန့ၣ်တဲထီၣ်ယံၤဒီးဖျီၣ်ဖုပှၤ ဟံၣ်ခိၣ်ဒီးဒုးထီၣ်ဒီး ဟံၣ်ခိၣ်လၢ်သီဒီးဖျိဒီးယဲလဲၣ်. ပှၤတဲတဘၣ်လီၤယံၣ်ဘၣ်နၤဧၢ. တဘျီန့ၣ်ဒီးလူၤလ့ကွၢ်ဝဲယၤခီယၤခီနာ်က့န့ၣ် လီၤတူၢ်လီၤဆီဒ်သိးအဂုၤအဂၤတအိၣ်နီတမံၤဘၣ်တဝဲ. ကွၢ်ဝဲဟံၣ်ခိၣ်လီၤဖျိတဆူန့ၣ်နီၤ က့ၤမၤဘၣ်ထီၣ်က့ၤဝဲယၤခီယၤခီလီၤတၢ်ဘၣ်ထီၣ်ယံၣ်လီၤတဝဲ. တဘျီန့ၣ်စံၣ်လီၤဝဲဃဲဃဲဃဲနၤ ပှၤတမ့ၢ်ဝဲနၤ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, ကဲပှၤမုၢ်ပှၢ်ကဲမ့ၢ်နနီၣ်သးဂ့ၤဂ့ၤလံဧါဒီး, သးနီၣ်သးဂ့ၤဂ့ၤလံနၤဧၢ ပှၤဖုပှၢ်ဧၢ, ဒီးဟံၣ်ခိၣ်ဒီးဖျိဒ်လဲၣ်. ပှၢ်ပတဝီအံၤမ့ၢ်ပှၤဂဲၤတၢ်သ့တၢ်ဘၣ်အိၣ်ယၤဒီးတဲတဘၣ်ဝဲနၤ. အါ အိၣ်ဒၣ်အံၤဒုးတဘျီညါဘၣ်ပလီၢ်က့ၤသး ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, ပတဝီအံၤလီၤတူၢ်လီၤဆီနၤဧၢ, ဖဲသးနၢ်ကုပူၤတလီၤဘၣ်ဆၢကတီၢ်န့ၣ်, သးနာ်က့ဒုးနၢ်ကုဒုးဘူးထီၣ်ဘူးလီၤလံလၢကလီၤလံနၤဧၢ. မၤသးလၢတဝီခိၣ်ထီၣ်ဒီးန့ၣ်နၤ ထွံၣ်တဒုန့ၣ် မီၤတၢ်ဘၣ်ယၤလီၤတူၢ်လီၤဆီရၤမးနၤဧၢ. ပှၤတဘျီန့ၣ်နီၤ ပှၤကၠီၣ်ထံသးတဂၤတဂၤတဂၤနၤ, အမ့ၢ်ဒီးဒိၣ်ဖု ပှၤတဲသံကွၢ်သံဒီထီၣ်ဝဲမးနီၤ, နဟံၣ်ခိၣ်ဒီးဒုးထီၣ်တနံၣ်ညါအံၤဒီး ဘၣ်မနုၤဃိပကတဲမးနီၤ ဖျိလဲၣ်, ဖျိန့ၣ်လီၤဂာ်ဒ်သိးတလဲၢ်နီၤယံၣ်ဘၣ်, ဒ်သိးနဂီၤထီၣ်ဝဲစုကြီတပၤဒ်န့ၣ်လီၤတဝဲ. ပှၤတဘျီန့ၣ်နီၤ ဆ့ၣ်နီၤတဲတကိးက့ၤတၢ်နီၤ တဘျီန့ၣ်နၤ အမါဒီးခဲန့ၣ်နၤ က့ၤဘၣ်ဂီၢ်ဘၣ်စးလီၤန့ၣ်, တဲထီၣ်က့ၤဝဲပှၤဒူဖိတဝီဖိသ့ၣ်တဖၣ်န့ၣ်မးနီၤ, ကဲ အဝဲမၤတဘၣ်ဘၣ် ဒီးမုၢ်နၤယီၤလံဒီးတၢ်စူၤတၢ်အုၣ်ဘၣ်, တဂၤလၢတဂၤကစၢ်အံၤကစၢ်ဃီဒီးတီပြါသးလီၤတဝဲ. တဘျီန့ၣ် ပှၤဒူဖိတဝီသ့ၣ်တဖၣ်နီၤ ကနၣ်တၢ်ယၢ်ခီယၢ်ခီနၤ, အုယၤအုယၤ အဝဲဒိၣ်ဖုပှၢ်သနာ်က့ဒုးနီၤ ဘၣ်ကိးမံနပျဲၢ်နီတဂၤခံဂၤ တၢ်ဘၣ်ယိၣ်ဘၣ်ဘီအိၣ်ဒီးက့ၤ, ဟံၣ်ခိၣ်ဒီးဖျိခဲလီၤတူၢ်လီၤဆီဒီးက့ၤ, ဒီးခံမံၤတမံၤန့ၣ်နီၤ သးဒိၣ်မုၢ်ပှၢ်ထံၣ်ဝဲလီၤဂာ်ဒ်သိးတဲပြဲၢ်န့ၣ်, နမါအံၤတၢ်အိၣ်ဆူၣ်အိၣ်ချ့ဂ့ၤလီၤ တဒ်သိးပှၤဝၤနၤဧၢ, နမါအံၤထီထီမီမီပှၤပိာ်မုၣ်တဂၤလၢဖျဲၣ်ဖျဲၣ်ချ့ချ့နီၤ, ဒိၣ်တၢ်ဒီးဖံးဒီးညၣ်လီၤ တၢ်ဆိးက့ဆါဘီတၢ်စိာ်တၢ်ဆါတအီၣ်နီတဘျီဘၣ်. အဝဲဒီးလီၤဃံၣ်သးပ့ၤနီၣ်သး တနီၣ်သူၣ်နီၣ်သးဘၣ်ဒုး, ဘၣ်ဒီဒုးကမ့ၢ်ခါခါဒုးတခါခါဒုးလီၤတံၢ်လံ ဒိၣ်ဖုဧၢ, အဝဲဒီးကိးန့ၢ်က့ၤနဆီကွၢ်နီၣ်တဂၤခံဂၤ မၢမံအိၣ်ခိးက့ၤနဟံၣ်မးနီၤ. တဘျီန့ၣ်နီၤ တံၤကဆီကွၢ်န့ၣ် ကနၣ်တၢ်ယၢ်ခီယၢ်ခီယၢ်ခီနၤ, ကျဲကျးခိၣ်ကျဲ, ကျဲကျဲ အုယၤအုယၤ တၢ်ဂ့ၢ်ဝဲန့ၣ် ဘၣ်ပလီၢ်ပဒီက့ၤသးနၤဧၢ. တဘျီန့ၣ်နီၤ တံၤကဆီကွၢ်အမါတဲဝဲအပှၤမ့ၢ်နီၤ ယ့ၢ်ဖုပှၢ်ဧၢ, သးထံၣ်တၢ်တဂၤဒုး တမ့ၢ်သးမဲာ်ဝါဘၣ်နၤဧၢ, လီၤဂာ်သူသူဒီဒုန့ၣ် အမဲာ်အနါတဖျါဘၣ်, မ့ၢ်ပိာ်မုၣ်အပိာ်ခွါတဲဘၣ်ဝဲ လီၤဂာ်တၢ်ဝံတၢ်ကလၤန့ၣ်, ညိလီၤဖဲဃီတ့ၢ်အိၣ်န့ၣ်လီၤမၢ်နၤ, သးထံၣ်တဘျီဃီဒီးသးသးပ့ၤနီၣ်သးနၤဧၢ. အဝဲန့ၣ်ယၤဝဲန့ၣ်ယၤ ကဲကဲကဲ က့ၤမံက့ၤဘၣ်ကိၢ်ဘၣ်ဂီၤတဂ့ၤ, သးကအိၣ်ခိးတၢ်ထံၣ်တဝဲ. တဘျီန့ၣ် ပှၤဒူဖိတဝီသ့ၣ်တဖၣ်နၤ တုၤလၢကွၢ်ဝဲနီၤ တံၤကဆီကွၢ်နၤ ဒီးအမါခံဂၤဘၣ်လီၢ်ဘၣ်စးဘျီန့ၣ်, စံၣ်လီၤဝဲလၢပကတဲမးနီၤ ဃီခီၣ်တ့ၢ်တဂၤလၢကစၢ်အံၤကစၢ်ဃီန့ၣ် တီၢ်ပြၢသးလီၤတဝဲ. တံၤကဆီကွၢ်န့ၣ်တမံဘၣ်နီၤ လၢသးလၢ်ပူၤန့ၣ်နၤ တဘျီန့ၣ်နီၤ, တ့အီၣ်ဝဲမ့ၢ်တဘျုးဧါ သဲးသၣ်နီၤ အိးထီၣ်မီထိကနၣ်ယၢ်ခီယၢ်ခီနၤ, တဘျီန့ၣ်နီၤ ဝံဝဲဃဲၤဖးထီလၢချၢဃံတဘ့ၣ်န့ၣ်, ပာ်လီၤဝဲဖဲခီၣ်ထံးန့ၣ်ဃဲၤဃဲၤဃဲၤနၤ. တဘျီန့ၣ်နီၤ အမါတဲဝဲဒီးဖျီၣ်ဖုပှၢ် တမံန့ၣ်အီၤ, မံအီၤမံအီၤ ပှၤမုၢ်ပှၢ်ဘၣ်ကိၢ်ဘၣ်ဂီၤတဂ့ၤ, တနၤညါသးကမံဝဲသးလၢ်ပူၤလီၤ, သးကအိၣ်ကွၢ်ကွၢ်တၢ်အံၤနီၤ. မ့ၢ်မတံမတဂၤလဲၣ် တယၤတဘၣ်ဘၣ်နီၤ, မ့ၢ်စီၤသူၣ်အစီၤဝါ, မ့ၢ်ပှၤဂဲၤတၢ်သ့တၢ်ဘၣ်ဒီးပှၤကူၣ်သးဒီးတဲတဘၣ်လီၤက့ဘၣ်. အဝဲဒုးကူၣ်သးကူၣ်သးတဲတဘၣ်ဘၣ်, တုၤလၢသးဟံၣ်ပူၤမုၢ်နၤတၢ်ခံးတၢ်ဆၢကတီၢ်တဘၣ်ဘၣ်ဒံးဒုး, ကိးဘိကဘၣ်တဲတဒီဖးထီတဂၤဒုးလီၤတံၢ်လံ. မၤကွၢ်တဘျီဖိဒီးသးသးအံၤနၤ, ပှၤတဘျီန့ၣ်နီၤ တံၤကဆီကွၢ်န့ၣ်ကနၣ်ယၢ်ခီယၢ်ခီနၤ. ပကတဲထီၣ်လၢဖးဘီသိၣ်တဘျီနီၤနီၤ ပှၤတၢ်ကၠိမးနီၤ, ပှၤဒီးကလံၤအူဘၣ်အိၣ်နီၤ, ပှၤမၤသးဒဲဒီးမၤသး ပကတဲမးနီၤ လီၢ်လံၤဒ်န့ၣ်နီၤ, လဲၤသးတယုၢ်တယုၢ်နီၤ ယလီၤတဝဲ. တဘျီန့ၣ်နီၤ နၢ်ဟူထီၣ်လၢတၢ်ဟးက့ၤလၢကပ့ၤကျါသီၣ်လၢတၢ်စူၤကျါတဝဲ, သီၣ်မးပြီဖြါ, ပြီဖြါပြီဖြါနၤ, ဖးဘီသိၣ်န့ၣ်နီၣ်သးကြီကျါနၤဧၢ, ကွၢ်ကၠိဝဲဒၣ်ဘၣ်ဃးလၢဖးကွဲးဂီၤတဂၤန့ၣ်နီၤ, ဟဲက့ၤန့ၣ် တလဲၤဃုအီၣ်ဒ့ၣ်ကျဲဘၣ်တဝဲ, ဘၣ်ဒီးလၢတဝီကျဲန့ၣ် ဟဲက့ၤနၤဧၢ ဒီးတၢ်စူၤတၢ်အုၣ်နီၤ ဆ့ကူၣ်ဆ့ကၤထဲကူဘၣ်ကၠီၣ်လၢၤဘျီတဝဲ. ဖးဘီသိၣ်န့ၣ် ကလီၤဒွဲၣ်ထီၣ်မ့ၣ်အူလီၤန့ၣ်နီၤ, လ့လီၤကၠိဝဲဖဲဃီထံးအိၣ်န့ၣ် တၢ်က့ၤတုၤနီၤယလီၤ, ဒီးဖျီၣ် အဝဲဒၣ်အခွါတဝဲ, ပှၤတဲဘၣ်ပှၤခွါဧၢ လဲၤဃုအီၣ်ဒ့ၣ်ဒီး တနံၤညါဒီး ဖဲနိၣ်တီၤန့ၣ်နီၤ မၤသးစံးတပျံၤဘၣ်နၤဧၢ, ဆိကမိၣ်သးကအီၣ်ဘၣ်သးလၢဒ့ၣ်ဘီဖးဒိၣ်သ့ၣ်တဖၣ်နီၤ ဟးဃုဒီးဟးဃုတဘၣ်မနၤ အါလါ တၢ်ချံၣ်ကဘၣ်နၤနၤဧၢ, တၢ်ခုၣ်ဘၣ်နၤက့ၤထီၣ်က့ၤထီၣ်, တၢ်အံၤဒီးလိၤဘၣ်ကၠီၣ်လၢာ်လံ ဒီးမုၢ်နၤတၢ်က့ၤမံက့ၤဂဲၤက့ၤ, ပှၤခွါဒၣ်အံၤဒီး မ့ၢ်လီၤတူၢ်လီၤဆီရၤလဲၣ်အံၤ ဆၢကတီၢ်လၢကဘၣ်သူၣ်ဘုၣ်သူၣ်ဟုဒီးယလီၤ. ပှၤနၢ်လိၤဒီးယနီၤ ဖးဘီသိၣ်တဲအီၤဒ်န့ၣ်လီၤဒီး ဖးကွဲးဂီၤန့ၣ်က့ၤထီၣ်ဝဲသးလၢ်ဝဲနၤ, မၤသူထီၣ်က့ၤဝဲနီၤ ဝဲန့ၣ်အခိၣ်လီၤန့ၣ် ကူကလံၤကၤကလဲလီၤန့ၣ် မံသပ့ၤဘၣ်သးန့ၣ်လီၤနီၤ, တုၤလၢမုၢ်ဆ့ၣ်ဝီလီၤန့ၣ်နီၤ, ခဲအံၤန့ၣ်နၤ ဘၣ်ဃးလၢပကတဲမးနီၤ ဖါတံၢ်ကဆီကွၢ်န့ၣ် ကိးန့ၢ်ဝဲပှၤဒူဖိတဝီဖိနီၤ ငါန့ၢ်ဝဲ, မၢအိၣ်ခိးမံစၢၤဟံၣ်မးနီၤ ဟ့ၣ်ဝဲဒၣ်အဘူးအလဲမိၢ်မိၢ်နီၢ်နီၢ်လီၤတဝဲ. တဘျီန့ၣ်လဲၤလီၤက့ၤဝဲလၢကဆီကွၢ်နီၤ ပှၤကွၢ်ကဆီကျါသ့ၣ်တဖၣ်န့ၣ်တဝဲ, လဲၤဝဲဘူးထီၣ်ဘူးထီၣ်ဘူးထီၣ်နၤ, ဒီးဖျီၣ်ဒူဖိ အိၣ်ယဲလဲၣ်န့ၣ်, လီၤတူၢ်လီၤဆီမံၤမံၤဒီးမနၤဂီၢ်, လီၤတူၢ်လီၤဆီနီတမံၤဝဲလဲၣ်နၤသရၣ်တဝဲ, ပှၤမနၤဂီၢ်လၢသးဟံၣ်သးဃီန့ၣ်နီၤ လီၤတူၢ်လီၤဆီတမံၤ, သးမၤမးန့ၣ်နီၤ ဖုးသံပျီၢ်ဂီၤနၤဧၢ, လီၤဃံၣ်မးနီၢ်သူၣ်နီၢ်သးလီၤဘၣ်နၤ, အ့ဟ့ၣ် ကဲထီၣ်သးဒ်လဲၣ် ဒိၣ်ဖုတဲပျးသးစဲးဖိ ခဲန့ၣ်နီၤ တံၤကဆီကွၢ်န့ၣ် ဆ့ၣ်နီၤဂ့ၤဂ့ၤမးခိၣ်ဒီးယလီၤ, တဲထီၣ်ဝဲဘၣ်ဃးလၢမနၤဂီၢ်နီၤ တၢ်ကဲထီၣ်သးန့ၣ် တတီၤတတီၤတတီၤ, တဆီတဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ, အဝဲဒုး ဘၣ်သ့ၣ်သ့ၣ်ဒုး ပှၤကွၢ်နၤ နအိၣ်ဒီးတၢ်အိၣ်တၢ်ယၢၤဒ်ဒုး ပှၤကူၣ်နၤတမံၤမံၤ, ပှၤထီၣ်ဟုၣ်တၢ်နဟံၣ်ပူၤဧါ ဒီးတဲတဘၣ်လီၤယဲၢ်ဘၣ် ဒိၣ်ဖုဧၢ အဝဲန့ၣ်ယၤ အဝဲန့ၣ်ယၤ အခဲသးကိးန့ၢ်ပှၤဒူဖိတဝီတဂၤခံဂၤလံမးနီၤ, အဝဲအံၤန့ၣ် သုကွၢ်ကဆီဒီးမုၢ်နၤတၢ်က့ၤဟဲက့ၤန့ၣ် ပလီၢ်ပဒီသးက့ၤအီၤ, အဝဲဒီးမၤဘုမၤဟုမတၤမ့ၢ်ဝံၤဘျီန့ၣ် ပကတွံၢ်ဖှိၣ်လီၤသ့ၣ်လီၤန့ၣ် ပကလဲၤဆါအီၣ်က့ၤသ့ၣ်လီၤမးနီၤ, ကဲ တဲတမံၤဘၣ်တမံၤ တဲပလီၢ်ပာ်စၢၤသုဝံၤလံမးနီၤ, အဝဲအံၤ သးကလဲၤလီၤလူၤဖိသၣ်ယဲၢ်ဂၤကွၢ်ကျီၢ်အလီၢ်တီၤဒံးတဝဲ တ တဘျီန့ၣ်နီၤ ဝံတဒီဖးထီတဘ့ၣ်နီၤ တံၤကဆီကွၢ်န့ၣ် နီၢ်ဒိၣ်နီၢ်ထီထီၣ်ယဲၢ်တၢ်တဲဝဲ ထုးထီၣ်ဒီးထဲကူဖးထီနီၤ ထိလီၤခိၣ်လၢကျီၢ်ကရၢန့ၣ်ဖျီထီၣ်ဝဲ, တဘျီန့ၣ်နီၤ ဖျီ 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 ဖျီလီၤ, ကွၢ်ဝဲလၢအယံၤန့ၣ် ဖိသၣ်သ့ၣ်တဖၣ်န့ၣ် နီၣ်ထီၣ်ကျီၢ်လၢကရၢပူၤလံနီၤ ပကွၢ်ဝဲကျီၢ်တဝဲ, တဘျီန့ၣ်လၢကကွၢ်ဝဲကျီၢ် ကနီၣ်ထီၣ်ကျီၢ်ဆၢကတီၢ်န့ၣ် နၢ်ဟူထီၣ်လၢဖါတံၢ်ကဆီကွၢ်ကိးတၢ်တဲဝဲ, ဖိဒိၣ် ဖိဒိၣ်, ဒီးဘၣ်လီၤဒံး အိၣ်ခိး အိၣ်ခိး အိၣ်ခိးဖဲန့ၣ်, ပှၤတဘျီန့ၣ်နီၤ တံၢ်ကဆီကွၢ်လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဒီးဖျီၣ်သုဒၣ်အံၤ တနံၤညါဒီးကွၢ်ကျီၢ်ဆိဂၤလီၤ, အပှၤဖါတံၢ်, အိၣ်ဒီးနၤယၤသူၣ်ခုသးခုဒီးယဲၢ် န့ၢ်ဘၣ်အဘူးအလဲဂ့ၤယဲၢ်ဒုးကဘၣ်မၤခုထီၣ်သးနၤ, အိၣ်ခိး အိၣ်ခိး ပ့ၤဃာ်ကျီၢ်ကရၢန့ၣ်, ကျီၢ်လၢဟးစံၣ်ထီၣ်သ့ၣ်တဖၣ်န့ၣ် ပျိးတံၢ်ဃာ်ဖဲကရၢပူၤကိးဒုဒဲး သးကတဲပျးသုတၢ်တမံၤ ပှၤတဘျီန့ၣ်ဖိသၣ်လွံၢ်ဂၤယဲၢ်ဂၤနီၤ ဒီးပကတဲမးနီၤ ဒီးဒီဒီးပာ်ထီၣ်ယဲၢ် ဒီးချံကွၢ်ထၢၣ်မတၤနီၤ, ကွၢ်ခိၣ်ကွၢ်နၢ် တဲထီၣ်သးယၢ်ကီယၢ်ကီလီၤဒီး ဟးမူဖျိက့ၤဝဲအကျီၢ်လီၤဒီး ပာ်ဝဲဖဲကျီၢ်ကရၢပူၤန့ၣ်, ဟးက့ၤဆ့ၣ်နီၤလၢဒဲပူၤန့ၣ်တဂၤ, တဂၤတဂၤတဂၤ တဲပျးကွၢ်တဘျီဖိနၤဖါတံၢ်, သးကွၢ်နမဲာ်နၤဂၤလီၤဂာ်လီၤတူၢ်လီၤဆီတမံၤ ဖိဒိၣ်, သုကျါတဂၤဂၤ မ့ၢ်တဂၤဂၤဒုးတဲလီၤတံၢ်တဘၣ်ဘၣ်နီၤ ဖါတံၢ်သးသ့ၣ်ညါလီၤ ဖါတံၢ်နသူၣ်က့ၤသးဝါလီၤ, မနၤကဝၤထီၣ်ဟုၣ်တၢ်လၢဖါတံၢ်ဟံၣ်ပူၤန့ၣ် နမုၢ်ဂၤထံၣ်ဝဲန့ၣ် ဆိကမိၣ်တၢ်တဲပြဲၢ် ပျံၤတၢ်ဖုးတၢ်လီၤဃံသးပ့ၤနီၣ်သးဖဲန့ၣ်, နသုမ့ၢ်အိၣ်ဒီးတၢ်သ့တၢ်ဘၣ် နသုမ့ၢ်ဟုၣ်တၢ်န့ၣ် မၤကြီသုသးညါတဂ့ၤအီၤ ဖါတံၢ်သးသ့ၣ်ညါလီၤ, ဖါတံၢ်ချၢဃံ နသုကွၢ်ဒ်နီၤ ဃဲဖးထီတဘ့ၣ်အံၤ အကနၣ်အံၤမးနၤ အပှၤဖါတံၢ် မနၤကဒီးပယဲၢ်ဂၤဒီးကွၢ်ကျီၢ်ဝံၤဟဲက့ၤအီၣ်မ့ၤအီထံမံဒီး ကထိလီၤခိၣ်လၢတဝီပူၤဒုးနီတဘျီဝဲလဲၣ် ဖါတံၢ်နပာ်အီၤဖဲပအိၣ်ဖဲအံၤ, ခဲန့ၣ်ဖါတံၢ်ကဆီကွၢ်န့ၣ်ဒီး လူၤကွၢ်ဝဲဖိသၣ်တဂၤဘၣ်တဂၤန့ၣ်နီၤ, လီၤတူၢ်လီၤဆီတအိၣ်ဘၣ်, ခံမံၤတမံၤနီၤန့ၣ်နီၤ သနာ်က့ဖိသၣ်သ့ၣ်တဖၣ်န့ၣ် မ့ၢ်ဒၣ်ပှၤယိယိဘျၢဘျၢလီၤ, ဘၣ်မနုၤဃိလဲၣ်နီၤ အိၣ်တဝီလၢ ပကတဲမးနီၤ ကလံၤထံးတပၤနာ်က့သ့ၣ်သၢဂၤန့ၣ် မ့ၢ်ဖိသၣ်လၢပကတဲမးနီၤ တံၤကဆီကွၢ်ဒီး ဟးလ့ၣ်လိၤလ့ၣ်ထီၣ်ဒီးထံၣ်ဘၣ်ဝဲလီၤ မ့ၢ်ဖိသၣ်လၢယိယိလီၤမးနီၤ တဲတမံၤဘၣ်တမံၤ မ့ၢ်က့ၤဖိဒိၣ်, အဝဲဒီးကွၢ်က့ၤသုကျီၢ်န့ၣ်နီၤ ဖါတံၢ်ကထိဃီၤလၢဖးဘီသိၣ်တဘျီဝဲ, တံၤကဆီကွၢ်န့ၣ် ထိလီၤကွၢ်ဖးဘီသိၣ်န့ၣ် ဖျီ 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 ဖျီနီၤ ကဘၣ်လဲၤခီဝဲပှၢ်ဖိတဘ့ၣ်ဒီး စံာ်လီၢ်လံတက့ၢ်ခံက့ၤ, တဖံးအဝဲဒီးကွၢ်ကၠိဃီၤဝဲလၢဖးဘီသိၣ်ဒဲန့ၣ် ဖျါထီၣ်ယံၣ်လီၤဝဲ ဖးဘီသိၣ်န့ၣ်နီၤ မၤဝဲဒၣ်စံာ်ဒီးပှဲၤနီၤ ဒီးပကတဲမးနၤ ဖးကွဲးဂီၤခံဂၤန့ၣ်တဝဲ, တဘျီန့ၣ်နီၤ ဖဲဖံးတၢ်မၤတၢ်ဆၢကတီၢ်န့ၣ် တံၤကဆီကွၢ်ဒီး ဒဲပူၤန့ၣ်နၤ ကွၢ်လီၤကၠိတၢ်ဃဲ ဃဲဃဲနၤ, ပှၤခံဂၤဒီးဖံးတၢ်မၤတၢ်စုလီၢ်ဂ့ၤဒီးယလီၢ်မုၢ်, တၢ်အိၣ်မူခါဆူညါဒုးဘၣ်ဒီးလဲၤထီၣ်လဲၤထီၣ်သံတၢ်တၢ်လီၤ, ဆ့ၣ်နီၤအိၣ်ဘှံးသးဝဲတဖံးယၤပူၤနၤဧၢ အိးထီၣ်ဝဲမီကျိတဖၢခံဖၢ, ဖိဒိၣ် ဖိဒိၣ်နၤ, ခဲန့ၣ်နၤ ဖးကွဲးဂီၤနၢ်ဟူဆိဝဲနၤဧၢ, ဒီးမ့ၢ်လီၤဖါတံၢ်, လ့လ့လ့ ဟးက့ၤထီၣ်ကၠိလ့တဘျီဖိတဝဲ, တဘျီန့ၣ်ခံဂၤန့ၣ်နၤ ကွဲးတံၢ်လီၤသးဘၣ်နၢ်ဘၣ်နၢ်နီၤ က့ၤထီၣ်ဝဲဖဲဒဲပူၤန့ၣ် တဲတကိးတၢ်နၤ, ဖါတံၢ်ပကတဲမးနီၤ ကဆီကွၢ်န့ၣ်နၤ တဲပျးဝဲတၢ်ကဲထီၣ်သးတတီတတီနီၤ, တဆီတဆီတုၤလၢကတၢၢ်ကတၢၢ်ဘျီန့ၣ်တဝဲ ခဲန့ၣ်ဘျီန့ၣ်နၤ ဖးကွဲးဂီၤန့ၣ် ခိၣ်နူာ်စံၣ်ဒီးယံၤ, အပှၤဖါတံၢ်နတၢ်အံၤဒုးဘၣ်ဒီးဒုး, ပှၤဒူဖိတဝီဖိတဂၤဂၤကျါဒုးဘၣ်ဒီးမ့ၢ်ကြီဒီးတဲတဘၣ်လီၤယံၤဘၣ်, အဝဲနဘၣ်ပလီၢ်ပဒီသး, ကဲဖါတံၢ် မ့မ့ၢ်ဒ်န့ၣ် သးကဘၣ်လဲၤအိၣ်ခိးန့ၢ်ယၤဒီး, တလိၣ်ဘၣ်တလိၣ်ဘၣ်ဘၣ်နီတမံၤဘၣ်, ဖါတံၢ်တဲပလီၢ်သုဒ်န့ၣ်လီၤ ဖိဒိၣ်ဧၢ, မံဒီးသုအိၣ်ဒဲခံဂၤလီၤနီၤ ပလီၢ်ပဒီသးအီၤ ဘၣ်ကြီတမျိးတမျာ်ပှၤအၢပှၤသီတညီဘၣ်, တညီဘၣ်ပလီၢ်သးတၢ်ပလီၢ်ဒုးလီၤတိၢ်တဂ့ၤ, ကဲတဲတမံၤဘၣ်တမံၤ ဖါတံၢ်ဒီးလီၤဘဲအီၣ်မ့ၤဒီးယဲၢ်လံ, နမုၢ်ဂၤဒီးကိးအီၣ်မ့ၤဒီးဖါတံၢ်လံဧါဒီးတဲတဘၣ်ဘၣ် ဖါတံၢ်က့ၤထီၣ်လီၤတဝဲ, တဘျီန့ၣ်နီၤ တံၤကဆီကွၢ်န့ၣ် က့ၤထီၣ်က့ၤဝဲလၢတဝီပူၤန့ၣ်လီၤဒီး, ပှၤတဘျီန့ၣ်နီၤ ဘၣ်ဃးလၢဖးကွဲးဂီၤန့ၣ်နီၤ ကျ့ဝဲဒၣ်ဖးဘီသိၣ်ဘျါဒီး, မၤသးဖးဘီသိၣ်န့ၣ် ကွၢ်ဝဲဒၣ်ဖးကွဲးဂီၤမဲာ်သၣ်န့ၣ် သ့ၣ်ညါဝဲလံ, တမံၤမံၤန့ၣ် တမံၤမံၤန့ၣ်လီၤတံၢ်လံဒီး သနာ်က့န့ၣ် သံကွၢ်သံဒီဒီးယဲၢ်လီၤတဝဲ အပှၤတမ့ၢ်ဘၣ်နၤခွါ သးကွၢ်နမဲာ်နံၤညါလီၤတူၢ်လီၤဆီဒီးယဲၢ်, လီၤတူၢ်လီၤဆီအလၢ်တၢ်လၢ်ဆါတဲဘၣ်ဝဲ ကဲ ပကထိလီၤခိၣ်ဖံးမၤတၢ်လီၤတဝဲ ပှၤစးထီၣ်ဖဲန့ၣ်နီၤ တသီဘၣ်တသီ, တသီဘၣ်တသီနီၤ ပှၤဖံးဝဲမၤဝဲတၢ်လၢစၢၤပှဲၤအိၣ်နၤ, မ့ၢ်ဘၣ်တဲလၢဖုၣ်န့ၣ်နီၤ, သူၣ်ဘုသူၣ်ဟုဝံၤလံနီၤ ပှၤတၢ်ကိးထီၣ်ဘၣ်တဲန့ၣ်နီၤ, ဒီးတၢ်ယီၤထီၣ်သီဒ်န့ၣ်နၤဧၢ, နကွၢ်ကၠိလီၤဒုး စူၢ်က့ၤစံတမံၤဒီးယဲၢ်တဝဲ ခဲန့ၣ်နၤ ဖးဘီသိၣ်န့ၣ်နီၤ ကနၣ်ထံတၢ်ယၢ်ခီယၢ်ခီနၤ, ပှၤကွၢ်ဧၢ တလါညါဒုးဘၣ်ဒီးနကဘၣ်အိၣ်စံးဒဲတဂၤလီၤ, ဘၣ်ဒီးတလါညါဒုးသးဖိအိၣ်ဖျဲၣ်ဒုးလီၤတံၢ်လံ, ခံမံၤမံၤနီၤန့ၣ် အိၣ်ဒီးမၤနၢ်စံၣ်နၢ်ကၠိကြီသးတဂ့ၤကွၢ်, သးကွၢ်နၤလီၤတူၢ်လီၤဆီဒ်ယံာ်ဒ်ဒီးလီၤ, ဒီတကိးဒီးပမုာ်လိာ်သးတံၢ်နီၣ်အိၣ်ခံဂၤလီၤကွၢ် သးအဲၣ်ဘၣ်နၤသးတဲနၤလီၤ. အဝဲဒီးမၤတဘၣ်လီၤယုၢ်ဘၣ်. ဘၣ်သ့ၣ်သ့ၣ်တလါညါယၤနီၤ ဘူးထီၣ်လါလၢာ်ဒုးသးဖိတကအိၣ်တလီၤတံၢ်လံ. ခဲန့ၣ်ဘျီန့ၣ်နီၤ ပှၤတသီဘၣ်တသီ, တသီဘၣ်တသီနီၤ ခဲန့ၣ်နၤဘၣ်ဃးလၢ အဝဲဒၣ်ဖးဘီသိၣ်နီၤ အမါတဂၤန့ၣ်နီၤ ဒၢပှၢ်ထီၣ်လံ တဘျီနီၤ, ယံာ်ထီၣ်ယံာ်ထီၣ်ယံာ်လီၤန့ၣ် ဖးဘီသိၣ်န့ၣ်နီၤ အမါန့ၣ်အိၣ်ဖျဲၣ်ဝဲန့ၣ်လီၤ. ဖိန့ၣ်မ့ၢ်ဒၣ်ပိာ်ခွါဖိနီၤ. ပှၤဒိပိာ်ခွါဒုးလီၤဂာ်ပာ်ဒီးယ့ၢ်လီၤ တၢ်တဲဝဲနီၤ ပှၤစုဒုခီၣ်ဒုအါယၤဒီးယ့ၢ်လီၤတဝဲ. ခဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ ဖးဘီသိၣ်န့ၣ် ခီဖျိလၢအဖိဆံးအိၣ်လီၤန့ၣ် တချုးဒၣ်လီၤဘၣ်တဝဲ. ဖးကွဲၤဂီၤန့ၣ်နီၤ ကဘၣ်အိၣ်လၢစံးဒဲနီၤ ကဘၣ်ကတဲာ်ကတီၤတၢ်နၤဧၢ ဒ်သိးသူၣ်အီၣ်ဖျးအီၣ်တၢ်ဒီးတၢ်လၣ်တၢ်ကိၢ်ခါဒ်န့ၣ်တဝဲ. ခဲန့ၣ်ဘျီန့ၣ်နီၤ တံၤကဆီကွၢ်န့ၣ်နၤ ကွၢ်လီၤဃီၤကၠိဝဲ လၢတဝီပူၤမ့ၢ်ဂ့ၤနီၤ တၢ်ကိၢ်တၢ်ဃၢၤမ့ၢ်ဂ့ၤ အဝဲဒုးဘူးထီၣ်ဘူးလီၤလၢ ကဘၣ်တွံၢ်လီၤသ့ၣ်ဒီးကဘၣ်လီၤသ့ၣ်လၢထံကျိလံမုၢ်. အဝဲဒုး ကဆီကွၢ်ဒုးတၢ်ဖံးတၢ်မၤအါ, ခံမံၤတမံၤနီၤန့ၣ် ကဆီကွၢ်ဒီးကဆီသ့ၣ်တဖၣ်ဒုးဘၣ်ဂီၢ်လံ. အဝဲဒုးပှၤကညီလၢကအိၣ်သးခီၣ်ထံးဒုးမတၤလဲၣ်နီၤ, ဆိကမိၣ်ထီၣ်ယၤခီ ယၤခီ ယၤခီနၤဧၢ, ဘၣ်ဖိဒိၣ်ခွါဖးကွဲၤဂီၤနီၤ, တၢ်ဖံးတၢ်မၤဒုးဝံၤလံ ကဘၣ်လဲၤကိးနၤဧၢ. တဘျီန့ၣ် တၢ်တနံၤန့ၣ်နီၤ ဘၣ်ဃးလၢတံၤပကတဲမးနီၤ ကဆီကွၢ်န့ၣ်နီၤ တဲလိာ်သးဘၣ်နၢ်ဘၣ်နၢ်ဒီးအမါန့ၣ် ကလဲၤလီၤကိးတၢ်ဖးကွဲၤဂီၤ, ဖးကွဲၤဂီၤန့ၣ် အိၣ်ဖဲဟံၣ်န့ၣ်မးနီၤ. တဲနီၤဖးကွဲၤဂီၤဒ်လဲၣ် ကဲဖိဒိၣ်ဧၢ အဝဲအံၤ တနၤညါအံၤ အိၣ်ဘှံးအိၣ်သါဖဲအံၤနီၤ ခဲမုၢ်ဆ့ၣ်ဘၣ်သ့ၣ်ဂီၤဂီၤလီၤ ပကထိလီၤခိၣ်လၢလးခီတဘၣ်လီၤတဝဲ. လဲၤလီၤတဲကျၢၤဘၣ်ကွံာ်ကဆီကွၢ်နီၤ ဘၣ်နၢ်ဘၣ်နၢ်ဘၣ်နၢ်လီၤန့ၣ်တဝဲ. ကဆီကွၢ်န့ၣ်နီၤ ကတဲာ်ကတီၤလိာ်သးလံနီၤ အဝဲသ့ၣ်နၤကဘၣ်လဲၤလီၤဝဲလၢလးတကုာ်ဒီးပာ်ဖှိၣ်ဝဲသ့ၣ်အလီၢ်န့ၣ်ဝဲ. ခဲန့ၣ်နၤ တၢ်တနၤန့ၣ်နၤ ဘၣ်ဃးလၢပကတဲမးနီၤ ဖးကွဲၤဂီၤန့ၣ် ဖးကွဲၤဂီၤန့ၣ် မံတ့ၢ်ဝဲဒၣ်ဖဲပကတဲမးနီၤ တံၤကဆီကွၢ်ဟံၣ်တဝဲ. တံၤကဆီကွၢ်န့ၣ်နီၤ တူၢ်လိာ်ခီဆၢမုာ်မးနီၤ ဒ်သိးပကတဲမးနီၤ အဖိဒိၣ်တံၢ်နီၣ်တဂၤလီၤတဝဲ. ကၠိအီၣ်ဘုၣ်အီၣ်ဘုၣ်အီၣ်ဂီၤမး တၢ်အီၣ်သးဝံၣ်ဒိၣ်မးတဝဲ. ကဲ ဖိဒိၣ် ဖါတံၢ်တဲမံဆိဆိအီၤ တနၤညါအံၤ ခဲမုၢ်ဆ့ၣ်ဒုးမုၢ်ဝါထီၣ်ပံလံပံလံဒုး ပကစးထီၣ်တၢ်ဖံးတၢ်မၤလီၤ ပှၤသးပှၢ်တဲဝဲ လဲၤတၢ်ဂီၤလဲၤဘၣ်တၢ်ခုၣ် အုၣ်ယၤအုၣ်ယၤဖါတံၢ် ဒီးသးဟုဘၣ်ကးဝဲကသးကမံဆိဆိလီၤတဝဲ. ခဲန့ၣ်ဘျီန့ၣ်နီၤ ပှၤဒူဖိတဝီဝဲလၢကျါခံဂၤနီၤ မ့ၢ်ဖဲသးလၢအပူၤတပူၤဃီဒီး ပကတဲမးနီၤ ဖးကွဲၤဂီၤဒီးယ့ၢ်လီၤတဝဲ. ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲဘၣ်ဘၣ် ဖးကွဲၤဂီၤန့ၣ်နီၤ နီၣ်ထီၣ်သးန့ၣ် ဘူးထီၣ်လၢပဖီမုၢ်န့ၣ် တၢ်အိၣ်မးဘှ့ၣ်ယုၢ်တဝဲ. ပှၤတဘျီန့ၣ်နီၤ မၤထီၣ်ဝဲတၢ်သ့တၢ်ဘၣ်လံ ဖဲပှၤမံကမၣ်သးဆၢကတီၢ်န့ၣ်ဝဲ. တဘျီန့ၣ်နီၤ လဲၤဝၢ်လီၤဝဲလၢဖါတံၢ်ကဆီကွၢ်ဒၢးပူၤန့ၣ်နီၤ လဲၤအုၣ်ထီၣ်ဖါတံၢ်ကဆီကွၢ် ပကတဲမးနီၤ အဝဲဒၣ်တ့တၢ်ဖျၢၣ်န့ၣ်တဝဲ အုၣ်ထီၣ်လီၤန့ၣ် နအိၣ်ကံညၣ်လဲၤလဲၤတဝဲ. ပှၤထူဝဲန့ၣ် မၤကတၢ်မျးပလဲနီၤ ပှၤတၢ်ထူတၢ်တီၤကျိၣ်ဖိစ့ဖိတီၤတံၢ်ဒီးယ့ၢ်လီၤ. သထ့တဂၤဒီးယ့ၢ်လီၤဖဲတဝီတဝဲ. တဘျီန့ၣ်ဘၣ်တဲလၢအဖုန့ၣ်နီၤ ခဲန့ၣ်တုၤလၢမုၢ်ဆ့ၣ်ဝါဘျီန့ၣ်တဝဲ. ဖးကွဲၤဂီၤန့ၣ်နီၤ သးခုမးနီၤ ကိးဘၣ်ဝဲကွဲၤအိၣ်နၤဧၢ ထံသူၣ်ထံသးတန့ၢ်ဒိၣ်လီၤဘၣ်နၤဧၢ. ကဲကဲကဲ ဖျီလီၤဖျီလီၤတဝဲ ပှၤတဘျီန့ၣ်နီၤ တံၤကဆီကွၢ်န့ၣ် တဲထီၣ်ဝဲဒၣ်ပှၤဒူဖိတဝီအိၣ်ခိးဟံၣ်ခံဂၤန့ၣ် ကဲ ဒိၣ်ဖုဧၢ ကွၢ်ထွဲသးမ့မ့ၢ်ကယီၤ သးတၢ်ဖံးတၢ်မၤအိၣ်ဒုးကလီၤမၢ်တဘျုးသီညါတဝဲ. ဘၣ်ကိၢ်ဘၣ်ဂီၤတဂ့ၤ ပူၤကွံာ်လၢညါနမၢပှၤန့ၣ် ဟ့ၣ်ပှၤစုဘိခီၣ်လဲၣ်န့ၣ် မၤစၢၤနၤလၢအဂ့ၤကတၢၢ်လီၤဒိၣ်ဖုတဝဲ. ကဲ ဖိဒိၣ်ကွဲၤဂီၤ ပိာ်ထီၣ်တံၤခံဖျိးလီၤလီၤအံၤ ကၠီၤနၤတီၢ်ပျိတခိၣ်အံၤနီၤ ဖါတံၢ်ကဝံဒီဖးထီတဘ့ၣ်လီၤတဝဲ. ပှၤတဘျီန့ၣ် ဘၣ်တဲလၢအဖုန့ၣ်နီၤ ပှၤတမျၢ်ဒ်သိးပကတဲမးနီၤ အတမျၢ်တၢ်တိတဝီဖဲန့ၣ် တမျၢ်ဖဲန့ၣ် တိတဝီဖဲန့ၣ် မၤသံမၤညီဖဲန့ၣ် အိၣ်နီၤဒီးယံၤတဝဲ. နၢ်ဟူထီၣ်ဝဲနီၤ ဖါတံၢ်ပကတဲမးနီၤ ကဆီကွၢ်တဝီန့ၣ် ဖါတံၢ်ကဆီကွၢ်န့ၣ်နီၤ ကဘၣ်လဲၤလီၤတွံၢ်လီၤသ့ၣ်တဝဲ. ကဘၣ်လဲၤတွံၢ်သ့ၣ်န့ၣ်နီၤ ဘၣ်ကျဲဒံးနၤ ပကတဲမးနီၤ အိၣ်ဒီးပှၢ်ဖိမဲာ်တဘ့ၣ်တဝဲ. တမျၢ်တဖုန့ၣ်နီၤ ကအိၣ်အဂၤ 10 ဘျဲၣ်ဘျဲၣ် 20 တအိၣ်ဝဲဘၣ်တဝဲ. သနာ်က့န့ၣ် တၢ်သ့ၣ်တဖၣ်တမၤကျိမၤဝါဘၣ် မၤလၢဃဲၤလၢဒီလၢကွါသ့ၣ်တဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ဘၣ်ဃးလၢအခိၣ်တဂၤန့ၣ် ကိးန့ၢ်ဝဲမံၤလၢထီခါဆူၣ်တဝဲ. တၢ်လၢထီခါဆူၣ်တဂၤန့ၣ်နီၤ တၢ်တဲဝဲနၤ တၢ်ပံတၢ်ကျၢၤ ဒ်သိးတၢ်ဖျဲၣ်တၢ်ကျဲၤအိၣ်ဒီးယ့ၢ် တၢ်တဲဝဲပိၢ်န့ၣ်မးနီၤ. တဲထီၣ်ဝဲပှၤဒ်လဲၣ် ကဲ အဝဲဒၣ်ဝဲပလုၢ်အီၣ်သးသမူလၢ ဟးမၤတၢ်ဒ်လီၤမးနီၤ. နသုနၢ်ဟူလီၤယၤအံၤ သးဒိၣ်ဖုတဂၤအံၤ နၢ်ဟူထီၣ်ဝဲဘၣ်ဃးလၢသထ့နီၤ ကဆီကွၢ် ကဆီကွၢ်နၤ တနံၤညါဒုးကဟဲလီၤဖဲဘၣ်ကျဲဖဲလီၤတံၢ်လံ. အဝဲအီၣ်မ့ၤအီထံလီၤန့ၣ် ပကဘၣ်အိၣ်ခိးသဂၢၢ်ဃာ်အခိၣ်လီၤနီၤ. တဘျီန့ၣ်နီၤ ကျဲအ့ၣ်နီၣ်ဃဲၤလံတဝဲ. ကျ့အ့ၣ်ထီၣ်ဃဲတဖှဲးန့ၣ်နၤ, စွံစွါ, စွံစွါ, စွံစွါနၤဧၢတဝဲ. ခဲန့ၣ်နီၤ အ့ၣ်လံအ့ၣ်လံလီၤန့ၣ် အီၣ်မ့ၤအီထံလီၤန့ၣ်နီၤ လဲၤအိၣ်ခိးသဂၢၢ်ဃာ်ဝဲနၤဧၢ ကဆီကျိၤန့ၣ်ဃဲတဝဲ. တၢ်ကဆီကျိၤကျိၤန့ၣ် ဘၣ်ကျဲဒီးယံၤနီၤ တၢ်လီၢ်တၢ်ကျဲဒီးန့ၣ် ခဲဒီးယံၤ. ကျဲဒုးကျဲပၢၢ်လီၤမးနီၤ သနာ်က့နၤ အခိၣ်ဃၢၤတအိၣ်န့ၣ်တပှီၤတီၢ်ယုၢ်, ဒ်သိးပကတဲမးနီၤ သ့ၣ်ဃံၣ်ဝၣ်ကဲသ့ၣ်ဒိၣ်ကျိၤသဝါလဲလဲနီၤတဝဲ. ပှၢ်တဘျီန့ၣ်နီၤ ဖါတံၢ်ပကတဲမးနၤ ကဆီကွၢ်န့ၣ် တဲလိာ်သးဒီးကဆီကွၢ်နီၤ ပှၤကွၢ်ကဆီသ့ၣ်တဖၣ်ဘၣ်နၢ်ဘၣ်နၢ်န့ၣ်တဝဲ. အိၣ်ညီဃိးဂၤခွံဂၤလီၤယံၤတဝဲ. မၤသးတီပျိၢ်ဃဲသ့ၣ်ကွၢ်သ့ၣ်ပာ်လီၤတဝဲ. တဘျီန့ၣ်ဖျိလီၤနီၤ တဘျီန့ၣ်နီၤ ဖျိဖျိနီၤ ကဆီဒုးကိးညီပကတဲမးနီၤ လွံၢ်ဒုယဲၢ်ဒုလီၤယံၤတဝဲ. သနာ်က့န့ၣ်နၤ လဲၤလီၤဝဲကျဲတဝးလီၤန့ၣ်တဝဲ. ဖါတံၢ်ကဆီကွၢ်န့ၣ်နၤ အိၣ်လၢကဆီပျိၢ်ခိၣ်န့ၣ်နီၤ ပှၤ မၤသးဒ်သိးတၢ်ဘၣ်အီၤတမုာ်ဘၣ်နၤဧၢ, တၢ်ကကဲထီၣ်သး တၢ်ကကဲထီၣ်သးတဝဲ. တဘျီန့ၣ်နီၤ ဘၣ်ဃးလၢပကတဲမးနၤ ဖးကွဲးဂီၤနဂၤနာ်က့သ့ၣ်န့ၣ်နီၤ ပှၤတၢ်သ့တၢ်ဘၣ်အိၣ်ဒီးယံၤ ကွၢ်ဃီၤဝဲပကတဲမးနီၤ ဖါတံၢ်ကဆီကွၢ်န့ၣ်, ကဲတံၢ်ဧၢ သးကွၢ်နမဲာ်နနါဒုး တၢ်ဘၣ်နၤတမုာ်ဘၣ်တမံၤမံၤဘၣ်ဒီး, ကဲဖိဒိၣ်ဧၢ အိၣ်ဘှံးယိၣ်ဘှံးယိၣ်ကဲဒိၣ်ဖုသ့ၣ်, ဆ့ၣ်နီၤအိၣ်ဘှံးအိၣ်သါတပဲာ်ဖိမးနီၤ. တဘျီန့ၣ်အဝဲသ့ၣ်န့ၣ်နီၤ ပာ်ကတီၢ်ဃာ်ဝဲကဆီဝဲန့ၣ် စံၣ်လီၤဝဲကျိးကျါလီၤန့ၣ် ဆ့ၣ်နီၤအိၣ်ဘှံးအိၣ်သါတဝဲ. အီၣ်မီၤထူအီၣ်မီၤခွးလီၤန့ၣ် ဖါတံၢ်ကဆီကွၢ်န့ၣ်တဲထီၣ်ဝဲဒ်လဲၣ် မ့ၢ်တၢ်ကကဲထီၣ်သးတပှၤတမံၤမံၤဧါဒီးတဲတဘၣ်လီၤယ့ၢ်ဘၣ်နၤ. သးအိၣ်လၢကဆီခိၣ်တနံၤညါ သးသူၣ်ဃၢသးဃၢလီၤဂာ်တၢ်ကကဲထီၣ်သးတမံၤမံၤ. ပှၤတဘျီန့ၣ်နီၤ ဘၣ်ဃးလၢဖးကွဲးဂီၤန့ၣ် တဲထီၣ်ဝဲဒ်လဲၣ်. ကဲဖါတံၢ် မ့မ့ၢ်ဒ်န့ၣ် နဟ့ၣ်လီၤသးဒီဖးထီတဘ့ၣ်န့ၣ်က့ၤလီၤနီၤ သးကလဲၤအိၣ်ခိးကွၢ်ကျဲလၢညါန့ၣ်. နသုန့ၣ်သုပိာ်ထီၣ်သးခံဖဲလီၢ်ခံကဘှၢဘှၢမးနီၤ. အဝဲမ့ၢ်ပှၤကူၣ်အၢကူၣ်သီဝဲလၢကျဲအိၣ်ခိးနီၤဃာ်ပကျဲအိၣ်အဒီးတဲတဘၣ်လီၤယ့ၢ်ဘၣ်. တၢ်လၢပှၤသူၣ်က့သးပှၢ်န့ၣ်နီၤ ဒ်သိးအိၣ်ယိယိမးယိယိသူၣ်ကစီၤသးကစီၤသ့ၣ်တဖၣ်န့ၣ် တၢ်ကကဲထီၣ်သးတချုးကဲထီၣ်သးဘၣ်န့ၣ် အဝဲသ့ၣ်န့ၣ်အသူၣ်အသးမၤသးဒ်န့ၣ်မးနီၤ. ပှၤတဘျီန့ၣ်နီၤ ဘၣ်ဃးလၢဖါတံၢ်ကဆီကွၢ်န့ၣ်နၤ ကွၢ်ဃီၤဝဲဖးကွဲးဂီၤန့ၣ်, အပှၤဖိဒိၣ် နတၢ်သ့တၢ်ဘၣ်ဘၣ်ဃးလၢနသ့ၣ်ညါတၢ်ယမုာ်, ကဲတီပျိၢ်န့ၣ်ဟ့ၣ်လီၤဖါတံၢ်တဝဲ. တဘျီန့ၣ်နီၤ ဖးကွဲးဂီၤန့ၣ် ဟ့ၣ်လီၤဝဲဒၣ်ဖါတံၢ်ကဆီကွၢ်တီပျိၢ်လီၤန့ၣ်, ခဲန့ၣ်ဖးကွဲးဂီၤန့ၣ် ဝံထီၣ်ဝဲတနးဖးထီတဘ့ၣ်တဝဲ. မၤထီၣ်ဝဲတၢ်သ့တၢ်ဘၣ်နၤ ပှၤမၤသး ဖုထီၣ်ဖှံထီၣ်ဘၣ်သးကယီကယီလီၤယ့ၢ်တဝဲ. တဘျီန့ၣ်နီၤ ထိလီၤခိၣ်ခံကဒၢလီၤန့ၣ်, ဖါတံၢ်ကဆီကွၢ်န့ၣ်ဝဲကဲ ပိာ်ထီၣ်အခံနီၤ တဘိဘိတယံာ်ယံာ်မၤဘိဘိတဂ့ၤတဝဲ. တဘျီန့ၣ်နီၤ ဘၣ်ဃးလၢပကတဲမးနၤ ဖးကွဲးဂီၤန့ၣ် ဖျိလီၤနီၤ ဖျိ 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 ဖျိနၤဧၢ လၢလီၢ်ခံန့ၣ်နီၤ မ့ၢ်ဘၣ်တဲဖါတံၢ်ကဆီကွၢ်ဒီးကဆီကွၢ်သ့ၣ်တဖၣ်န့ၣ် ဒၢးထီၣ်ကဆီဖျိလီၤယ့ၢ်လီၤတဝဲ. ခဲန့ၣ်နၤ ဖးကွဲးဂီၤန့ၣ် လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ ပှၤတၢ်နၢဘၣ်လၢပှၤအီမီၤထူ အီမီၤကျိသ့ၣ်တဖၣ်န့ၣ်တဝဲ. ပှၤအီမီၤထူ ပှၤအီမီၤကျိသ့ၣ်တဖၣ် တမ့ၢ်တဂၤခံဂၤဘၣ်နၤဧၢ, နၢဝဲပကတဲမးနီၤ တၢ်ကတီၢ်ထံးန့ၣ် နၢဖးဒိၣ်ညါတဝဲ. ပှၤတဘျီန့ၣ်နီၤ ခဲန့ၣ် အဝဲန့ၣ်နၤ က့ၤလဲၤစံၣ်ဝဲလၢလီၢ်ခံန့ၣ် တီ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 လီၤ. တြီဝဲဒ်သိးအဝဲပကတဲမးနီၤ တြီဝဲဒၣ်ကဆီကျဲန့ၣ်ဝဲ. လၢတြီဝဲကဆီကျဲလီၤန့ၣ်နီၤ ပှၤတဘျီန့ၣ် လၢလီၢ်ခံန့ၣ်နီၤ အိၣ်ခိးဘၣ်စၢၤတၢ်အိၣ်ဂၤတဆံဒီးက့တဝဲ. ကိးပသူနီၣ်တၢ်လံတၢ်ကလုၢ်ဖးဒိၣ်နၤဧၢ, ဟ့ၣ် တဘၣ်စံၣ်နီတဂၤတဂ့ၤနီၤ, အိၣ်ကိးဂၤဒဲး, မ့ၢ်စံၣ်တဂၤဒုးကျီသံလီၤ ကျီသံလီၤ ကျီသံလီၤနၤ. ပှၤလၢမဲာ်ညါန့ၣ် နကၠီထီၣ်ဂဲၤကၠီနီၣ်ကွၢ်ကျၢၢ်ကျၢၢ်နကျါနၤဧၢ, အိၣ်လၢသ့ၣ်ချၢဝၣ်ချၢနီၤ ဖဲတပှီၤလၢ်သ့ၣ်တဖၣ်န့ၣ် ညိထီၣ်နၤဧၢ ကၠီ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 နၤ. ပှၤတဘျီန့ၣ်နီၤ ဖါတံၢ်ပကတဲမးနၤ ကဆီကွၢ်ဒီးပှၤသ့ၣ်တဖၣ်ဒၣ်တံၤလီၤဘၣ်တီပျိၢ်ဝံၤလံ, ဖိဒိၣ်ကွဲးဖးကွဲးဂီၤဧၢ ကျီကျီကျီဖါတံၢ်တဲကျီနၤ. ပှၤလၢကဆီခိၣ်န့ၣ် ကျိပာ်အိၣ်ထီၣ်လံ တမျးသ့ၣ်တဖၣ်န့ၣ် ဖုထီၣ်ဖဲကဆီခိၣ်န့ၣ်နၤ ပှၤကျီလိာ်သးဒီးကဆီကွၢ်အံၤတဝဲ. ပှၤတဘျီန့ၣ်နီၤ တံၤလီၤတီပျိၢ်စူၤလၢၤဘၣ်နၤ ကဆီကွၢ်ဒီး တမျးသ့ၣ်တဖၣ်ကျီသးဒံးဝဲ. ပှၤအါစှၤနာ်က့သ့ၣ်န့ၣ် ဖါတံၢ်ကဆီကွၢ်ဒီး ပှၤကညီလၢမ့ၢ်ဒုးလံၤဒုးလိၤနီၤ ယဲဘၣ်နီၤ ဖါတံၢ်ကဆီကွၢ်န့ၣ် ကျီလီၤယဲလီၤနီၤ ဒီးပျဲဒီးထိဒီးထဲနၤ. ပှၤလၢကျါတဂၤနၤဧၢနီၤ ပှၤ ဖးကွဲးဂီၤကွၢ်ဝဲန့ၣ်နီၤ ပှၤကျီတဘၣ်နီတမံၤဘၣ်နၤ တုၤဝဲကဆီကွၢ်သ့ၣ်တဖၣ်န့ၣ် သံဘျုးဂၤဒံးဝဲ. ဖးကွဲးဂီၤက့ၤစံၣ်လီၤက့ၤန့ၣ် တီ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  ဖးကွဲးဂီၤယၤဝဲကိးဘီခီၣ်ထံးန့ၣ် ဆါနၤ ဝ့ၢ် နၤကိၢ်ဒံးဆ့ၣ်ညီနၤဧၢ, ကွၢ်လီၤလီၢ်ခံနၤဧၢ, အံၤဟ့ၣ်နၤတမၢတဘၢဘၢအံၤနၤကျီဒံးတဝဲ. ပှၤဒိးလီၤသးနၤ ဖးကွဲးဂီၤကျီတကျီ ကျီတကျီနၤ ကျီတနုာ်မၤလၢစုသးခိၣ်ဒဲး ဖးကွဲးဂီၤတၢၢ်လီၤဒီလီၤန့ၣ် ထိလီၤယဲလံဝဲ. နၤထိယၤထိ နၤထိယၤထိနၤ ပှၤတဘျီန့ၣ်နၤဧၢ မၤသးပကတဲမးနီၤ ဖါတံၢ်ကဆီကွၢ်န့ၣ် တၢ်တဲဝဲနၤဧၢ တၢ်ဘံၣ်တၢ်ကျၢၤအိၣ်နာ်က့သ့ၣ်န့ၣ် ပှၤကညီဆဲးဝဲကသံၣ်ပ့ၢ်တဝဲ, ကသံၣ်ပ့ၢ်ကသံၣ်ချ့နီၤ ပှၤကညီလၢပလဲၤဂ့ၤထိန့ၢ်ဒီးက့တဝဲ. ပှၤထိးဝဲတမျးန့ၣ်နၤ ထံၣ်က့ၤထံၣ်ဒီးဒုးဝံၤလီၤဖဲန့ၣ်ဝဲ ထံၣ်က့ၤထံၣ်ဒုးဝံၤလီၤဖဲန့ၣ်နၤ, ပှၤဖးကွဲးဂီၤဒုး ကၢၤလီၤသးဒီး ပကတဲဘၣ်နီၤ ထီခါဆူၣ်န့ၣ် တမျးကိၢ်တဝဲ ပှၤနၤထိယၤထိ နၤထိယၤထိနၤဧၢ, ပှၤတဘျီန့ၣ် တမျးသ့ၣ်တဖၣ်ကနၣ်ဝဲတလိၤညါလၢၤဘၣ်နၤဧၢ, အဝဲဒုး ဘၣ်ဃးလၢပကတဲမးနီၤ ကဆီကွၢ်လၢအကျါတဂၤဒုး ဖျဲၣ်တဖျဲၣ်ချ့တချ့တဝဲ, ကွၢ်ဃီၤဝဲလၢထီခါဆူၣ်န့ၣ် ကၢၤလီၤသးတဖၣ်ကွဲးဂီၤန့ၣ် ထီထူးဒီးယလီၤ ဘၣ်ဒီးကနၣ်ဝဲတလိၤညါလၢၤဘၣ်နၤဧၢ, တဘျီန့ၣ် ကိးသးဘၣ်နၢ်ဘၣ်နၢ်စံးလီၤဒီး ထီခါဆူၣ်န့ၣ် ကိးဃါဝဲဖျဲၣ်န့ၣ်နၤဧၢ, ဟ့ၣ် စံၣ်နီၤဂၤတဂ့ၤသုနၤ ပှၤပျဲၢ်တဖၣ်ပျံၤတၢ်ဖုးတၢ်နၤဧၢ, ကဆီကွၢ်ဒီးသံသံတမျးဒီးသံသံနီၤယလီၤတဝဲ, တဘျီန့ၣ်နီၤ ထီခါဆူၣ်န့ၣ် ကၢၤလီၤသးဒီးဖးကွဲးဂီၤန့ၣ် တဖျဲၣ်ဖိနၤ, ဘၣ်ဃးလၢပကတဲမးနီၤ တံၤကဆီကွၢ်န့ၣ် ကိးဃါကၠိတၢ်နၤဧၢ, ဟ့ၣ် ပတုာ်ဂ့ၤပှဲၤန့ၣ်ဘၣ်လံနၤ, ဘၣ်မနုၤဃိလၢသုကဘၣ်မၤထီၣ်သုသးဒ်လဲၣ်နၤ, ပှၤကညီဖိကဒဲကဒဲဒီး ကိၢ်ဂၤကိၢ်သီသးကျဲတီလိၤဒ်လဲၣ်နၤ, ပှၤဝဲပျံၤတၢ်ကၠီဒီးယလံတဝဲ အိၣ်တ့ၢ်တဂၤလီၤနၤဧၢ, လီၤဝဲကစံၣ်လီၤန့ၣ် ဖးကွဲးဂီၤပျဲခီၣ်ဒ့လီၤဃ့ဖြီနၤ, ဝဲယီၢ်ဝဲဖးကွဲးဂီၤမဲာ်သၣ်န့ၣ်ညါ, ဖးကွဲးဂီၤနၢ်ကိၢ်လံဆံၣ်ဒီးယလီၤနၤ, ချ့မးတဝဲထီခါဆူၣ်န့ၣ်, ဖးကွဲးဂီၤလိၤလံ တဃါကျါဒ်နၤဧၢ, လိၤဒီးလိၤ လိၤဒီးလိၤနၤ, ဖးကွဲးဂီၤလူၤတလၢၤဘၣ်, ကစံၣ်တၢ်မညါကဲ ပကတဲမးနီၤ တၢ်အုးတၢ်သီၣ်ညိသ့ၣ်ခံဘၣ်ခံန့ၣ်တဝဲ ပှၤစံၣ်ဝါတၢ်န့ၣ် ဖးကွဲးဂီၤလူၤတလၢၤဘၣ်ဒီး, မ့မ့ၢ်မုၢ်နၤဃီဒုး နၤဒုးမ့ၢ်လၢသးလူၤမၤသံနၤဘျီဃီလီၤ, မုၢ်ဆါဃီဒုး သးတၢ်သ့တၢ်ဘၣ်သ့ၣ်တဖၣ်အံၤ တမ့ၢ်အသူအပှ့ၤထဲတၢ်ဘၣ်မးနီၤ, ဘၣ်ဃးလၢသးမံညီၤသူတဒ် သးမံညီၤသူမဲာ်ချံသ့ၣ်တဖၣ်န့ၣ်, အါတက့ၢ်လၢနၢၤဒုၣ်နၢၤဒါလၢမုၢ်နၤဃီလီၤတၢ်တဲဝဲ ပှၤတဘျီန့ၣ်နီၤ ဖါတံၢ်ကဆီကွၢ်န့ၣ် လိၤတွံၢ်က့ၤဝဲနီၤ ကဆီပကတဲမးကွၢ်သံတဖၣ်န့ၣ်နၤဧၢ, သံခံဂၤဒီးယ့ၢ်လီၤ တဲဝဲဒၣ်ကဆီကွၢ်န့ၣ်, တမျးဒုးသံတဘျုးဂၤယါနၤဧၢ, တဘျီန့ၣ်နီၤ ဖးကွဲးဂီၤန့ၣ် လိၤလဲၤလူၤဝဲနီၤ ထီခါဆူၣ်အကျိၤန့ၣ် ဟဲက့ၤလံတဝဲ, ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်တၢ် ဒီးဖျီၣ်ပဒိၣ်ချုးဂၤဒီး, ပှၤချုးဝဲဖါတံၢ်ဧၢ, ပှၤဝဲဒုး နီၢ်တဘျီဒီးနီၢ်တဘျီဒီး သးမ့ၢ်တိၢ်နီၣ်ဒုး သးကပာ်ဧၢလၢတဘျီဃီလၢမှဲးလီၤဖါတံၢ်တဝဲ, ပှၤဖိဒိၣ် ပှၤဝဲန့ၣ်ဘၣ်ဒီးအိၣ်ဒီးတၢ်ဖံးတၢ်ကျၢၤ အိၣ်ဒီးတၢ်သ့တၢ်ဘၣ်ဒီးတဲတဘၣ်ဒီးယဲၢ်ဘၣ်, ယကွၢ်ဒီးနၤကျီညါကိးဘိန့ၣ်နၤတလီၤဆီဒီး ဝၤကျီပကတဲမးကိးဘၣ်နၤ, ပှၤတဲဘၣ်ဝဲဖါတံၢ်, သးကျီတထံၣ်မးတကးဘၣ် သးကျီအိၣ်မးခံထံၣ်သၢထံၣ်, ပှၤတဘၣ်နီတမံၤဘၣ်နၤ, ပှၤဝဲန့ၣ်ဒုးဘၣ်ဒီးတၢ်ဖံးတၢ်ကျၢၤတၢ်သ့တၢ်ဘၣ်ဒုးကအိၣ်တၢ်တမံၤမံၤဒုးလီၤတံၢ်လံ ပှၤတဘျီန့ၣ် မ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်တွံၢ်ဖိက့ၤဝဲနၤ ကဆီကွၢ်ခံဂၤန့ၣ် မတၤဝံၤလီၤန့ၣ်, တမျးသ့ၣ်တဖၣ်နီၤ ပှၤတမၤဃုာ်ဘၣ်နၤဧၢ, ပှၤတဝံၤလီၤ ပှၤတအၢဖဲသိကျိန့ၣ်, ပှၤစၢဘၢက့ၤဝဲသ့ၣ်တကုာ်ဝါကျီဒီးလၢာ်ဒီးလ့လီၤန့ၣ်, ဖါတံၢ်ကဆီကွၢ်န့ၣ် တဲဝဲကဲ အဝဲအံၤ တဘျီညါနီၤ တၢ်ဖံးတၢ်မၤဒုး တဝံၤထီၣ်လၢၤဘၣ်နၤဧၢ, ကဲ အဝဲမၤတဘၣ်ဘၣ် ကဘၣ်ခိၣ်လီၤခိၣ်က့ၤလီၢ်ခံလီၤမးနီၤ တိပှ့ၤဒ်တန့ၢ်လၢၤဘၣ် ပပှၤနီၣ်ဂံၢ်စှၤမးနီၤ ပမ့ၢ်စဲးလဲၤဆူညါ မ့ၢ်တိၢ်နီၣ်ယါနီတဘျီဒုး ကဆီကွၢ်သ့ၣ်တဖၣ်ဒုးကသံလီၤတဝဲ, တဘျီန့ၣ်တီထီၣ်က့ၤဝဲနီၤ ပှၤသံသ့ၣ်တဖၣ်ဖဲကဆီလိၤန့ၣ်, ထိလီၤခိၣ်က့ၤဒီးဝဲလၢလီၢ်ခံန့ၣ်လီၤ. တဘျီန့ၣ်နီၤ ဖျိးလီၤ တဲဝဲတဘျီန့ၣ် ဖျိး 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 က့ၤတၢ်လၢလီၢ်ခံန့ၣ်နီၤ ပှၤမၤသးမုၢ်လီၤယၢၤဘီ ဘီဘီနီၤ ခိးလီၤဝဲဒၣ်လၢပကတဲမးနီၤ ပှၤကွၢ်ဝဲကဆီလီၤတဲဝဲ ကဲဒိၣ်ဖု နသုအိၣ်တ့ၢ်သ့ၣ်တဖၣ်အံၤ အံးထွဲကွၢ်ထွဲဝဲကဆီနီၤ ကဲဒိၣ်ဖု နသုအိၣ်တ့ၢ်လီၢ်ခံခံအဒိထီၣ်က့ၤနီၤ ဒိၣ်ဖုသ့ၣ်တဖၣ်အမံၤဒ်ဝဲ ဒီးဖျီၣ်သုတၢ်န့ၣ် ဝံၤလီၤခံဂၤဒီးသွံၣ်ဒီးသွံၣ်တယၤတဘၣ်လဲၣ်နၤ ပှၤတဲအတဲပိာ်မးတမုာ်လၢၤဘၣ်အံၤ ပှၤဖိပှၤမါကမၤဒ်လဲၣ်ဒုး တဲလီၤတံၢ်တဘၣ်ဘၣ် ပှၤမ့ၢ်အ့န့ဝဲဒုးကဘၣ်ကိးလီၤ တဲပျးဝဲတၢ်ကဲထီၣ်သးန့ၣ်နီၤ ဖါတံၢ်ကဆီကွၢ်န့ၣ် တဲပျးဝဲတတီတတီနၤဧၢ တဘျီန့ၣ်နီၤ ခဲန့ၣ် ဖါတံၢ်ကဆီကွၢ်န့ၣ်နီၤ တဲလိာ်သးဒီးဒိၣ်ဖုဝဲတဂၤခံဂၤလီၤန့ၣ်နီၤ ယီၤထီၣ်က့ၤဝဲပှၤသံခံဂၤန့ၣ် က့ၤထီၣ်က့ၤဝဲလၢတဝီပူၤန့ၣ်လီၤ. တဘျီန့ၣ်က့ၤလီၤနီၤ က့ၤ က့ၤ က့ၤနၤ ဘူးထီၣ်ဘူးလီၤလၢတဝီကတီၢ်ထံးလီၤဒီးမုၢ်ဟါဒီးယ့ၢ်လီၤနၤ ပှၤမၤသးလၢပကတဲမးနီၤ ပှၤဒူဖိတဝီဖိတဝီကတီၢ်ထံးသ့ၣ်တဖၣ်န့ၣ် ဒီးဖျီၣ်ဒိၣ်ဖုကဆီကွၢ်တၢ်န့ၣ် တဲတဘၣ်ဘၣ် ကဲထီၣ်သးခဲအံၤနၤဧၢ ကဲ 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 အဝဲဒီးက့ၤယီၤဘျီဃီလၢအဝဲသ့ၣ်ဟံၣ်လီၤမးနီၤ တဘျီန့ၣ်ဖးဘီသိၣ်တဂၤန့ၣ်နီၤ အိၣ်လၢဟံၣ်ပူၤန့ၣ်နၤ မၤသးပကတဲမးနီၤ အမါဖိဆံးအိၣ်ဒံးန့ၣ်လီၤဒီးကစၢ်န့ၣ် ဂဲၤအီၣ်ဂဲၤအီတၢ်ဒီးက့ၤ အိၣ်က့ၤဝဲဒၣ်မံၤပှၢ်သ့ၣ်တဖၣ်နီၤ လၢခုခုမုာ်မုာ်လီၤယ့ၢ်လီၤမးနီၤ ပှၢ်တဘျီန့ၣ် ဖးဘီသိၣ်န့ၣ် တဲထီၣ်ဝဲအမံၤပှၢ်နၤဧၢ ပှၢ်တမ့ၢ်ဘၣ်နၤဘၣ် သုကွၢ်ဝဲဒ် ပှၤက့ၤယီၤပှၤညီခံဂၤန့ၣ် အလီၢ်ခံခံဂၤန့ၣ်လီၤဂာ်နၤ ဖါတံၢ်ကဆီကွၢ်ဒီးသးခွါဖးကွဲးဂီၤလဲၣ် ခဲန့ၣ်နၤ မုၢ်ညၣ်ဝါပၢ်န့ၣ်နီၤ ကွၢ်ဃီၤဝဲမ့ၢ်နီၤန့ၣ် မ့ၢ်နီၤက့ ကဲ ကဲ ဖိမးလဲၤကွၢ်စုကွၢ်ဘျးဖိ မ့ၢ်ကဲထီၣ်သးမ့ၢ်မ့ၢ်ဒီးတဲလီၤတံၢ်တဘၣ်ဘၣ် ကဲ တၢ်ကသူထံတကပၤဒီးသးကဖီန့ၢ်က့ၤနမါသ့တၢ်တၢ်လီၤတဝဲ တဘျီန့ၣ် ဖးဘီသူၣ်တဂၤန့ၣ် ညိထီၣ်ဆဲးထီၣ်ယ့ၢ်လီၤနီၤ. တဘျီန့ၣ် ထုးထီၣ်ဒီးထဲကူဖးထီနီၤ, လဲၤစံၣ်မး တိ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 နီၤ. ဟၢ ဒီးဖျီၣ်ဖါတံၢ်, ဒီးဖျီၣ်ကွၢ်ကဲထီၣ်သးအံၤလီၤ. ပှၤတဲဘၣ်တဘၣ်လီၤဘၣ်ကွၢ်ဧၢ, သံဒီးမူပှဲၤသီလီၤအံၤ. တဘျီန့ၣ်ဘူးထီၣ်ဒီး ပှၤခံဂၤန့ၣ်ဟံၣ်လီၤန့ၣ် ပှၤက့ၤထီၣ်ယီၤထီၣ်တဂၤကစၢ်ယၢ်ဃီန့ၣ်ဝဲ. ပှၤဖိပှၤမါဒုးနီၤ ဒ်သိးနၤ ပှၤဖိပှၤဝၤသံဒုး သူၣ်ဘၣ်ဖှီၣ်သးဘၣ်ဖှီၣ်သု ဒီးဟီၣ်ဒီးယဲၢ်တဝဲ. ခဲန့ၣ်နၤ တဝီသူၣ်က့သးပှၢ် တဝီဒူဖိတဝီနီၤ ပှၤမၤသးတဝီဒိၣ်န့ၣ်နီၤန့ၣ် ပှၤပှဲၤပှဲၤမးယ့ၢ်လီၤဟံၣ်ခံဖျၢၣ်န့ၣ်မ့ၢ်နီၤ. တံၤကဆှီကွၢ်န့ၣ် တဲပျးဝဲနီၤ တၢ်ကဲထီၣ်သးနၤ ဖးကွဲးဝီနာ်က့တဲပျးဝဲဒီးယ့ၢ် တုၤလၢကတၢၢ်ကတၢၢ်လီၤန့ၣ်နီၤ ပှၤဘၣ်ဃးလၢဖးကွဲးဝီတဂၤန့ၣ် တံၤကဆှီကွၢ်န့ၣ်ကွၢ်လီၤဃဲဃဲဃဲနၤ. ကဲ ဖိဒိၣ်ဧၢ, စးထီၣ်မုၢ်တနံၤခါဆူညါန့ၣ် နၤဒုးနဘၣ်ပိာ်ဖါတံၢ်က့ၤမး, ဖါတံၢ်နာ်အီၣ်နၤလီၤ. ပှၤနၤဒုးနဒုၣ်နဒါဒီးယ့ၢ်, ပှၤသးကွၢ်တကၢၢ်ဒီး တၢ်ခါဆူၣ်ဖးထီတဂၤန့ၣ်နၤ ပှၤထီထူၣ်ဒီးယ့ၢ်လီၤ. တၢ်ခါဆူၣ်ဖးထီတဂၤန့ၣ်နၤ ဝၤပံဝၤကျၢၤဒီးယ့ၢ်လီၤပှၤန့ၣ် သနာ်က့နၤ မ့ၢ်အိၣ်တဝီဖဲလဲၣ် ခီၣ်ထံးခီၣ်ဘိဖဲလဲၣ်, မ့ၢ်ဟဲဖဲလဲၣ် ဒုးတဲလီၤတံၢ်တဘၣ်ဘၣ်ဖါတံၢ်, မ့ၢ်သ့ၣ်ညါအိၣ်တဝီဖဲန့ၣ်ဖဲန့ၣ်ဒုး ဖးဖိဒိၣ်ကလဲၤပျးလဲၣ်တဝဲ. အဝဲန့ၣ်ယါ အဝဲန့ၣ်ယါနီၤ ကဲမၤတဘၣ်ဘၣ်အဝဲဒီး ကျိၣ်ဖိစ့ဖိလၢပှၤဖိပှၤဝၤသံတဖၣ်ဒုးကဘၣ်အံးထွဲကွၢ်ထွဲက့ၤလီၤနီၤ မၤတဘၣ်လီၤယ့ၢ်ဘၣ်. တၢ်တနံၤနီၤ ဖါတံၢ်ကဆှီကွၢ်န့ၣ် တၢ်ဖံးတၢ်မၤအါလီၤယ့ၢ် ကဘၣ်အံးထွဲကွၢ်ထွဲဝဲပှၤသံဂၤန့ၣ်ဝဲ, စိာ်သီဝဲတနၤနီၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ, ဖံးန့ၢ်ဝဲဒီးသီၣ်ပုၢ်သီၣ်ခါလီၤ ဘၣ်တဲလၢဖုၣ်န့ၣ်နီၤ ခဲန့ၣ်, လဲၤထီၣ်ခူၣ်ထီၣ်က့ၤဝဲလၢတၢ်သွၣ်အခိၣ်န့ၣ်လီၤ. ပှၢ်တဘျီန့ၣ်နီၤ စးထီၣ်ဖဲန့ၣ်နီၤ ဖါတံၢ်ကဆှီကွၢ်န့ၣ်နၤ လူၤကရၢကရိထီၣ်ဝဲနီၤ အပှၤသ့ၣ်တဖၣ်န့ၣ် ဘၣ်မနုၤလဲၣ်နီၤ အသ့ၣ်န့ၣ်အိၣ်ဒီဒူၣ် ကဘၣ်မၤဝံၤအတၢ်ဖံးတၢ်မၤန့ၣ်, တဘျီန့ၣ်နီၤ လူၤကရၢကရိငါန့ၢ်ဝဲညီန့ၣ်နၤဧၢ, အိၣ်ဘၣ်ဂၤ 10 ဘျဲၣ် 20 လီၤယ့ၢ်တဝဲ, တဲလိာ်သးဘၣ်နၢ်ဘၣ်နၢ်နီၤ ကၠီထီၣ်ဝဲဒီးဃဲဒီးကွၢ်ဒီးကျိဒီးဝၣ်န့ၣ်တဝဲ. ခဲန့ၣ်နီၤ ဘၣ်တဲလၢဖုၣ်န့ၣ် ထိလီၤကိၣ်လၢကဆှီကွၢ်ဝဲကွၢ်ကဆှီသ့ၣ်တဖၣ်အလီၢ်န့ၣ်ဝဲ မံတ့ၢ်ဖဲတနၤနီၤ တဲလိာ်သးဘၣ်နၢ်ဘၣ်နၢ်န့ၣ် တဲထီၣ်ဝဲဒ်လဲၣ်, ကဲအဝဲမၤတဘၣ်ဘၣ်နီၤ, အဂၤ 10 န့ၣ် လၢတၢ်မဲာ်ညါန့ၣ်, အဂၤ 10 န့ၣ် လၢတၢ်လီၢ်ခံန့ၣ်မ့ၢ်နီၤ တၢ်ခၢၣ်သးန့ၣ် ပကပာ်ဝဲဒၣ်ကဆှီကွၢ်သ့ၣ်တဖၣ်, ကဆှီန့ၣ်ကလဲၤဘၣ်ဝဲ ACC ဖိ, ဒ်သိးတၢ်နီၤတၢ်ဘျးတအိၣ်နီတမံၤအီၤနီၤ. ကဲဖိဒိၣ်ဖးကွဲးဂီၤ နၤန့ၣ် တၢ်မဲာ်ညါနီၤ နဘၣ်ပိာ်ဝဲပှၤဂၤ 10 သ့ၣ်တဖၣ်အခံ အဝဲကဘၣ်လဲၤဒၣ်တုၤလၢမုၢ်ဃ့ၢ်လီၤမးနီၤ သးပာ်ဝဲဒၣ်သးသ့ၣ်လီၢ်န့ၣ် ကတုၤဝဲလီၤ. ဘၣ်ကိၢ်ဘၣ်ဂီၤဝဲလဲၣ် ဖါတံၢ်, တၢ်ဖံးတၢ်မၤဒုးကဘၣ်မၤလၢအဝံၤလီၤ မ့ၢ်တဝံၤအဒုးတညီဘၣ်တဝဲ. တဘျီန့ၣ်နီၤ ပှၤလၢလီၢ်ခံန့ၣ်နီၤ ဖးဘီသူၣ်ဝဲကနၣ်တၢ်ယၢ်ခီယၢ်ခီနၤ, သးဖိဆံးမဲတအိၣ်ဘၣ်ဒုးဘၣ်ဒီးဒုး သးကလဲၤပိာ်ညီကဆှီကွၢ်သ့ၣ်တဖၣ်အခံဒီးသးခွါဒီး ဖါတံၢ်ကဆှီကွၢ်ဒီးခံဂၤယ့ၢ်နီၤ, တၢ်ဝဲဘူးသးတိပှဲၤတဂၤဒီးယ့ၢ်နီၤ, ကနၣ်ထံတၢ်ယၢ်ခီယၢ်ခီယၢ်ခီနၤ. တဘျီန့ၣ်အမါနီၤ မုၢ်ညၣ်ဝါန့ၣ်တဲနီၤယ့ၢ်လီၤ, ဒီးဖျီၣ်ကၠီဘီသူၣ် ဆ့ၣ်နီၤဆီၣ်လီၤခၣ်ဆိကမိၣ်တၢ်နမ့ၤန့ၣ်ကလၤထီၣ်လံ ကပှဲၤဘၣ်ဖုးနၤ, အ့ဟ့ၣ်မ့ၢ်လၢယ့ၢ်ဒ့မုၣ်ဧၢ, ဒီးနမ့ၢ်တဲဘၣ်ဒုးဘၣ်ဒီးမ့ၤကလၤထီၣ်ဒုးပှဲၤလၢာ်တဝဲ. တဘျီန့ၣ်နီၤက့န့ၣ် ဘၣ်ဃးလၢပကတဲမးနီၤ တံၤကဆှီကွၢ်န့ၣ်ဒီး ဖးကွဲးဂီၤဒီးမံတ့ၢ်ဝဲအကဆှီလီၢ်န့ၣ်တနၤတဝဲ. တုၤလၢမုၢ်ဆ့ၣ်ဝါဘျီန့ၣ်နီၤ ဂီၤမး ဂဲၤဒီးဖီအီၣ်တၢ်တံၤအီၣ်နၤ ကျီကျီကျါကျါနၤဧၢ, မ့ၢ်ဘၣ်တဲလၢဖုၣ်န့ၣ်နီၤ အီၣ်မ့ၤအီထံမတၤဝံၤလီၤန့ၣ် စဲးလဲၤဝဲတၢ်လဲၤလီၤနီၤ. ဖးကွဲးဂီၤလၢတၢ်မဲာ်ညါနၤဧၢ, ဒီးပှၤဒီးကျိဒီးဝၣ်တဖှဲးဒီးယ့ၢ်လီၤတဝဲ, လၢတၢ်လီၢ်ခံတဖှဲးဒီးယ့ၢ်လီၤ ဒီးတီၢ်ပျိၢ်မတၤတဝဲ. တၢ်ခၢၣ်သးန့ၣ် ပာ်ဝဲဒၣ်လၢပကတဲမးနီၤကဆှီ, ဒ်သိးသုပကတဲမးနီၤ တၢ်ကဲထီၣ်သးအဂီၢ်တဂ့ၤမးနီၤ ကဆှီလဲၤဘျ့ဘျ့လီၤတဝဲ. တဘျီန့ၣ်ဖျီ ဖျီ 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 ဖျီ, တၢ်ဖံးအဝဲနၢ်ဟူထီၣ်ဝဲနၤဧၢ တဝဲတၢ်, ဒ်သိးထွံၣ်အ့ၣ်လိာ်သးနၤဧၢ သီၣ်မးလၢအဒု 10 ဘျဲၣ်ဘျဲၣ်တဝဲ. ထွံၣ်သ့ၣ်တဖၣ်န့ၣ်နီၤ တမ့ၢ်ထွံၣ်ပှၤဘုၣ်န့ၢ်ဝဲသ့ၣ်တဖၣ်န့ၣ်ဘၣ်တဝဲ ကဲဒၣ်ထွံၣ်မ့ၤသ့ၣ်တဖၣ်တဝဲ. ပှၤမီၤတၢ်ဧၢ အၢ နၤဧၢတဝဲ, ပှၤမီၤတၢ်န့ၣ်လီၤ က့ၤအ့ၣ်တၢ်ယိယိ, တအ့ၣ်တၢ်ယိယိတဝဲ. ပှၤတဘျီန့ၣ်နီၤ ခဲန့ၣ် ဖးကွဲးဂီၤန့ၣ် ပတုာ်မၤကရူၢ်နၤ, ကဲ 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 အိၣ်ခိး အိၣ်ခိး ခိး, နက့ၤလီၤတဲကျၢၤဘၣ်ဖါတံၢ်ကဆှီကွၢ်ဒံး, မ့ၢ်ကဘၣ်လဲၤကွၢ်ဒံးဧါ ထွံၣ်မီၤတၢ်ကဲဒီဒူၣ်ဒီထၢနၤဧၢ, ဖဲပတၢၢ်လီၤဝဲဒၣ်ပှၤအၢပှၤသီသ့ၣ်တဖၣ်န့ၣ်အလီၢ်န့ၣ်တဝဲ. အိ မ့ၢ်လီၤယ့ၢ်ဖိဒိၣ် ကဲ မ့ၢ်က့ၤသးက့ၤတဲကျၢၤဘၣ်နၤဒံးတဝဲ. တဘျီန့ၣ်နီၤ လၢဖါတံၢ်တဂၤကျါက့ၤက့ၤမး တိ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 တၢ်, ဖါတံၢ်ကဆှီကွၢ်န့ၣ် အိၣ်ကဆှီပျိခိၣ်နၤက့ၤတၢ်မၤရီဒီး, ဒီးကွဲၢ်ကၠီၤဖးထီတဘ့ၣ်နၤဧၢ, ဒီးဖျီၣ်ဒိၣ်ဖု, ဒီးတဲမးဝဲနၤ ပတုာ်ယိၣ်ကဆှီဒံး, လၢတၢ်မဲာ်ညါန့ၣ်နၤ ထွံၣ်မီၤတၢ်ဒီဒူၣ်ဒီထၢခါတယၤတဘၣ်ဝဲနၤ, အ့ဟ့, မ့ၢ်လီၤယ့ၢ်, ပှၤဖါတံၢ်ကဆှီကွၢ်န့ၣ်ဝဲ ကဲ မ့မ့ၢ်န့ၣ် သုလဲၤကွၢ်ဝဲလၢအကျါတဂၤတဝဲ. ပှၤတဘျီန့ၣ်ဒီး ဒိၣ်ဖုဂၤန့ၣ်က့ၤက့ၤမး တိတိတိနၤ, တ့ထီၣ်ဝဲဖးကွဲၤဂီၤန့ၣ်ကဲ အဝဲဒီးဖါတံၢ်ကဆီကွၢ်တဲဝဲဒၣ်လဲၤကွၢ်ကွၢ်ဘျးဖိတဝဲ တ့လိာ်သးအိၣ်သၢဂၤလွံၢ်ဂၤလီၤယံၤ ဒီးထိလီၤခိၣ်လဲၤဝဲဘူးထီၣ် ဘူးထီၣ်ဘူးထီၣ်တဝဲ ကွၢ်လီၤကၠိဝဲန့ၣ် ဖုမၤဆၢဖုးတဝဲ တခိးဘၣ်သၢဘိလွံၢ်ဘိလီၤယံၤ တဲဝဲဒၣ်အီၣ်ဝဲဒၣ်ဝးကၠိၣ် ခံမံၤတမံၤန့ၣ်နီၤ ထွံၣ်မံၤန့ၣ်အီၣ်ဒီးဝးကၠိၣ်လီၤယံၤ အံးလိာ်သးတခိးဝဲတဝဲ ထွံၣ်မံၤအီၣ်အီၣ်ဝးကညီအီၣ်အီၣ် ထွံၣ်မံၤအီၣ်အီၣ်နီၤ တခိးအီၣ်အီၣ်ဝးကညီဖဲန့ၣ် အကၠိၣ်နီၤ ဝးအုၣ်ထီၣ်သ့ၣ်တဖၣ်န့ၣ်တဝဲ ထွံၣ်မံၤဒီးကတခိးန့ၣ် အီၣ်ဝဲဝးကညီညၣ်အံးထီၣ်ပျဲလီၤသးဖဲန့ၣ်တဝဲ တဘျီန့ၣ်နီၤ ဖးကွဲၤဂီၤန့ၣ် ဆိးလီၤခံကယီကယီနီၤ တ့ထီၣ်ဝဲဒိၣ်ဖုတဂၤန့ၣ် ကဲဖါတံၢ်ဧၢ ယတဲကျၢၤဘၣ်ဖါတံၢ်ကဆီကွၢ်န့ၣ် နထံၣ်လီၤမ့ၢ်ယၤအံၤ တဘျီန့ၣ်ဒီးနီၤ ဒိၣ်ဖုဟဲက့ၤလီၢ်ခံတဖျၢၣ်ဖိနၤဧၢ ပၢၢ်ထီၣ်ယ့ၢ်လီၤကဲဖိဒိၣ် အတဘၣ်နီတမံၤဘၣ် အဝဲန့ၣ်ဒီးတဘၣ်ဆၢတပှၤပတၢ်ဖံးတၢ်မၤတမံၤဘၣ် ပှၤကဖျီထီၣ်တဝဲ တဘျီန့ၣ်ဒီးစဲးဖျီဝဲန့ၣ်လီၤနီၤ ဖျီ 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 ပှၢ်တဘျီန့ၣ်နီၤ ကျဲတၢ်ပၢၤလီၤပျီဘျီန့ၣ် ကဘၣ်လီၤဝဲတၢ်လီၤဘံနီၤဒုး မၤသးစံးတပံၤဒိၣ်ယ့ၢ်ဘၣ်နီၤ ဒီးကဆီဒုးတဘၣ် ကလီၤဝဲဘၢဘၢလီၤမးနီၤ တဘျီန့ၣ်လီၤလီၤလီၤနီၤ တုၤလၢမုၢ်လီၤယၢၤဘီဘီဘီနီၤ တဘျီန့ၣ်ကွၢ်ကၠိဃီၤဝဲလၢ ထံကျိဖးဒိၣ်တဘိဒီးနံၤန့ၣ်နီၤ သ့ၣ်ဒုးတဖီဟုအိၣ်ခံဖီဟုအိၣ်မးနီၤ သနာ်က့န့ၣ် တံၤပကတဲမးနီၤ ကဆီကွၢ်မၤပာ်ဝဲတဝဲ ပှၢ်အိၣ်မးအဖုလၢ 20 30 န့ၣ်တဝဲ ကဘၣ်တွံၢ်လီၤဖဲထံကျိပူၤန့ၣ်မးနီၤ ပှၢ်အိၣ်ဘှံးအိၣ်ဘှံးနီၤ တုၤလံတုၤလံ ဒိၣ်ဖုသ့ၣ်နၤ ဖိဒိၣ်ကၢ်လံၤသ့ၣ်နၤ ကဘၣ်ဂဲၤအီၣ်ဂဲၤအီလီၤနၤ တဘျီန့ၣ်နီၤ ဆါလီၤဝဲကဆီအလီၢ်အကျဲနီၤကဲန့ၣ် ဒုးဒုးအီဝဲကဆီထံဖဲထံကျိန့ၣ် ဒုးလုၢ်ဝဲကဆီထံနီၤ တဘျီန့ၣ်ကဆီအီၣ်ဆၣ်မတၤဝံၤ ပှၤကညီလုၢ်ထံလုၢ်နိနီၤကဲန့ၣ် ဖီအီၣ်တ့အီၣ်တၢ်မတၤဝံၤ မုၢ်ဟါတုၤလီၤယီၤတဝဲ ပှၢ်တဖှဲးတစှၤလီၤယ့ၢ်ဘၣ် ဖဲထံကျိနံၤန့ၣ်နီၤ ဖဲသ့ၣ်သ့ၣ်တဖၣ်ကတီၢ်ထံးတဝဲ ကဆီဖဲန့ၣ် ပှၤကညီဖဲန့ၣ် နမၤကဲမ့ၣ်အူတဲတကိးဒၣ် ပလၢပၢ်လါ ပလၢပၢ်လါနၤဧၢတဝဲ တဘျီန့ၣ်နီၤ ပှၢ်ဖါတံၢ်ကဆီကွၢ်တဲဝဲကဲ အဝဲခဲမုၢ်ဆ့ၣ်န့ၣ် ပကတွံၢ်လီၤက့ၤလီၤနီၤ ပကတွံၢ်လီၤလီၤန့ၣ် အိၣ်ခိးကဆီဖဲတနီၤ ကဘၣ်လဲၤလီၤလီၤဝဲဒၣ်သ့ၣ်တနီၤမးနီၤ ကဲဖိဒိၣ်ဖးကွဲၤဂီၤ ပှၤလီၤသ့ၣ်ဒ်အံၤ နလီၤဝဲဘျီဘျီယၤဒီး အပှၤဖါတံၢ်လီၤဝဲနီတဘျီဝဲလဲၣ် ကဲ နမ့ၢ်တလီၤဘၣ်န့ၣ် နကဘၣ်ဖံးဘၣ်မၤတၢ် နကဘၣ်အိၣ်ဒီးဖါတံၢ်ခီၣ်ထံးအံၤ ဖါတံၢ်ကမၤပျးနၤမးနီၤ ကဘၣ်လီၤသ့ၣ်န့ၣ် ကဘၣ်လီၤဒ်လဲၣ် ကဘၣ်မၤဒ်လဲၣ် မ့ၢ်အိၣ်ဒီးထံဝီၢ်ဝံၤန့ၣ် ကဘၣ်ပလဲၢ်အီၤဒ်လဲၣ်န့ၣ် အဝဲအံၤ ဖါတံၢ်ကမၤပျးနၤမးနီၤ တဘျီန့ၣ်ဘၣ်တဲလၢအပုၢ်န့ၣ်နီၤ ဖါတံၢ်ကဆီကွၢ်န့ၣ် စံးပျးဝဲဒီးတီတီတီနီၤ ကဘၣ်လဲၤလီၤသ့ၣ်တနီၤဒီး ကဘၣ်ပကတဲမးနီၤ အိၣ်ခိးကဆီတနီၤတဝဲ တဘျီန့ၣ်နီၤ ခဲန့ၣ် မၤသးမုၢ်နၤယီၤလီၤ လီၤဘှံးလီၤတီၤဒ်နီၤ ဘၣ်တဲလၢဖုၣ်န့ၣ်နီၤ မုၢ်သးမံထီၣ်ဂဲၤထီၣ်ဒီးက့ၤတဝဲ လၢမံဒုးမံလီၤနီၤ လၢအီမိာ်တူမိာ်ကွၢ်ဒုးလၢသဲးသၣ်လၢတဲတကိးသ့ၣ်တဖၣ်တဲတကိးလီၤတဝဲ တဘျီန့ၣ်နီၤ ဘူးထီၣ်လၢပဖီမုၢ်လီၤန့ၣ် တၢ်ဘှ့ၣ်ယုၢ်တဝဲ ဖဲတၢ်ဘှ့ၣ်ဆၢကတီၢ်န့ၣ်နီၤ မၤသးဖဲပှၤမံဝဲတဘိးတယံၤဝဲထံကျိကပၤသ့ၣ်တဖၣ်န့ၣ်တဝဲ တနီၣ်သူၣ်နီၣ်သးနီတဂၤဘၣ်နၤဧၢ မၤသးပှၤနီၣ်သးလၢပှၤကွၢ်ကဆီနီၤ အိၣ်ဘူးဒီးကဆီသ့ၣ်တဖၣ်န့ၣ်မးနီၤ ပှၤလီၤဂာ်ဒ်သိးတၢ်အိၣ်လၢထံကျါန့ၣ် ဟဲထီၣ်သီၣ်တဝဲ တၢ်အိၣ်လၢထံကျါဟဲထီၣ်သီၣ်ကိးကၤ အဃီဃာ်နၤ ပှၤမၤသးထံကျိပကတဲမးနီၤ ကတီၢ်ထံး ဘၣ်ကိးကွဲးကွဲးအိၣ်ဒီးလၢၢ်မဲာ်ဃဲးဒုးဝဲဟဲထီၣ်သီၣ်လီၤတဝဲ အဝဲဘျိၣ်သီၣ်ဒီးသးနါပှၢ်ဒီးမံနီၣ်ယံၤ ဟးဒီးခီၣ်ဒီးမံနီၣ်ယံၤတဝဲ အတၢ်န့ၣ်ဟဲထီၣ်နီၤလူၤဃီၤဝဲဒၣ်လၢပှၤမံဘူးထီၣ်ဘူးဒီးထံကျိနံၤသ့ၣ်တဖၣ်န့ၣ်တဝဲ ပှၤမၤသးကဆီကွၢ်တဂၤမံန့ၢ်ဘၣ်နၤဧၢ အဟ့ၣ်မတၤဒုးသီၣ်ခါလဲၣ် လီၤဂာ်ဟးဒီးခီၣ်ယံၤ လီၤဂာ်ဘျိၣ်ဒီးသးနါပှၢ်ယံၤတဝဲ အဝဲဆၢထၢၣ်မၤရီၤ တၢ်ထံကျိနံၤဒၣ်မဲာ်မုၢ်ခိၣ်ဒီးလၢၢ်သ့ၣ်တဖၣ်န့ၣ် ကွၢ်ကၠိဒၣ်ဖျါဝဲန့ၣ် တမၣ်တဘိပြံဘၣ်တဝဲ ဟဲထီၣ်လိၤလိၤဟဲဝဲသ့ၣ်အိၣ်တဝဲ တဘျီန့ၣ်နီၤ ကဆီကွၢ်လၢအကျါတဂၤနၤဧၢ ထံၣ်တၢ်န့ၣ် ကိးပသူထီၣ်လံတဝဲ တမၣ် တမၣ်တဘိဖးဒိၣ် တမၣ်ဖးဒိၣ်တဝဲ လၢတမၣ်ဖးဒိၣ်လီၤန့ၣ် ဂဲၤထီၣ်မၤကျီကျီကျါကျါကျီကျီကျါကျါတၢ်ဧၢ ကၠီထီၣ်တီၢ်ပျိၢ် ကၠီထီၣ်ဃဲ ကၠီထီၣ်ကွၢ်နၤဧၢ ပှၤတမၣ်တဘိဒုးတပျံၤဝဲညီဒီးတပျံၤဝဲညီဝဲလၢယီၤတဝဲ တဘျီတံၢ်ကဆီကွၢ်န့ၣ် ဂဲၤထီၣ်မၤရီၤ ခွဲးတံၢ်ဝဲဒၣ် ပကတဲမးနီၤ ဖးကွဲးဂီၤန့ၣ် ဖိဒိၣ်ဧၢ ဂဲၤထၢၣ် လၢဂဲၤထၢၣ်လီၤန့ၣ် တံၢ်ကဆီကွၢ်ကွၢ်လီၤတၢ် ဒီးဖျီသုဒၣ်န့ၣ် တၢ်ဖုထီၣ်လံဧါဒီး တၢ်ဖုထီၣ်တမ့ၢ်ဘၣ်နၤဧၢ သထ့တဝဲ နကွၢ်ကွၢ်ဒ်န့ၣ် တမၣ်တဘိဆံးဝဲနၤ အဟ့ၣ်မံနီၤက့ၤ တမၣ်တဘိတဆံးလီၤ ခးခးခးတၢ်တီၢ်ပျိၢ်န့ၣ် ခးတၢ်တီၢ်ပျိၢ်န့ၣ်ဝဲ ပှၤတဘျီန့ၣ် တီၢ်ပျိၢ်န့ၣ်နီၤ ပညိၣ်လီၤဝဲဖဲ တမၣ်ဖိန့ၣ်နၤ နၢ်ပၢ်ထံးအမ့ၢ်အပျိၢ်ဧါ ခိၣ်ခိၣ်ကဒိပှၢ်ဒုးတဲတဘၣ်အီၤဒီး တီၢ်ပျိၢ်န့ၣ် ပာ်အိၣ်ထီၣ်တလီၤဆီဒီးတၢ်ဒုးတၢ်ယၤဘၣ်ဝဲ တမၣ်ဖိန့ၣ်နီၤ က့ၤလီၤဒၣ်လၢထံကျိတကဲလၢၤဘၣ်နၤဧၢ ပှၤလူၤတဘူၣ်နီတဂၤဒီးယံၢ်ဘၣ်တဝဲ ဖးကွဲးဂီၤန့ၣ် ထုးထီၣ်ဝဲဒီး နးဘုလၣ်ဖးထီတဘ့ၣ်လဲၣ် ကံၣ်မးတိၤတိၤနၤဧၢ ပှၤကွၢ်ဝဲတဂၤတဂၤ ပှၤကိးပူၤအီၤတဝဲ ဖးကွဲးဂီၤန့ၣ်နၤ ထုးထီၣ်ဝဲဒီး ဘုလၢ်ဖးထီဖဲကြီဘျီန့ၣ်နီၤ, ဆဲးတအံၤဃာ်ဝဲအခံမဲာ်န့ၣ် ကၠီနၤဧၢ, ပှၤက့ၤဝီၢ်လီၤဖဲထံကျိန့ၣ်လီၤနၤဧၢတဝဲ, တဘျီန့ၣ်ဃၣ်လီၤခိၣ်လၢကအံၤဝဲ ပကတဲမးနီၤ ဖးကွဲးဂီၤန့ၣ်နၤ, ဖးကွဲးဂီၤန့ၣ် ဖီၣ်န့ၢ်ဝဲလၢဖျၢၣ်ဖဲကပိာ်ကပၤန့ၣ်နၤဧၢတဝဲ, သ့လီၤဝဲဖဲတမၣ်တဘိန့ၣ် ကိာ်ပူၤပှဲၤပှဲၤတဝဲ, ဘုတၢ်နၤဧၢ ခါအါထီၣ်သးန့ၣ်တဝဲ, အ့ၣ်တၢ်တသ့လၢၤဘၣ်တဝဲ, ဖးကွဲးဂီၤကျီဝဲဖဲ ပကတဲမးနီၤ ကိာ်ဘိခီၣ်ထံးန့ၣ် ဆီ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 , ပှၤကျီဘျုးထံၣ်ယၤတဝဲ, တမၣ်တဘိန့ၣ် ဃိသၣ်ဃံတဲာ်ဝဲန့ၣ်လီၤ. တမၣ်တဘိန့ၣ် ဃိသၣ်ဃံတဲာ်မးတကးမးအကိာ်ပူၤန့ၣ်နီၤ, အါထီၣ်တံၢ်အသးန့ၣ်လီၤ ဘၣ်မနုၤဃိလဲၣ်, ဖးကွဲးဂီၤသ့လီၤဝဲဒၣ်လၢဖးဒိၣ်ဘျီတဝဲ ပှၤဖါတံၢ်ကဆီကွၢ်န့ၣ် ကွၢ်နီၢ်ဖးကွဲးဂီၤတဂၤန့ၣ်နီၤ, ကျၢၤသးဘၣ်အီၤဒိၣ်မး, ဖိသၣ်ဝဲဒုးမၢအီၤဒုးမိၢ်မိၢ်နီၢ်နီၢ်နၤ, မၢအီၤဒုးတုၤလီၤတီၤလီၤနးအီၤဘူးနၤဧၢ. ပှၤတဘျီန့ၣ်နီၤ ဖါတံၢ်ကဆီကွၢ်န့ၣ်နၤ, လဲၤလီၤလၢဖးကွဲးဂီၤန့ၣ် ဘူးထီၣ် ဘူးထီၣ် ဘူးထီၣ်နၤ, ဖးကွဲးဂီၤန့ၣ် ကွၢ်ဃီၤဝဲ ပကတဲမးနီၤ ဖါတံၢ်ကဆီကွၢ်န့ၣ်, ဒီးဖျီဖါတံၢ်, သုအီၣ်အညၣ်ဘူးနီၢ်ဂၤယၤဒီး, အပှၤအီၣ်ဘူးဝဲလၢဖိဒိၣ်တမၣ်ညၣ်ဒုး, အပှၤအီၣ်ဘူးဝဲ ပှၤကညီလၢအီၣ်ဘူးသ့ၣ်တဖၣ်ဘၣ်နီတမံၤဘၣ်, အထိၣ်ထွံလီၤဝဲထံကျိန့ၣ်, ပှၤတဘျီန့ၣ်နီၤ, ဖါတံၢ်ပကတဲမးနီၤ ကဆီကွၢ်န့ၣ်နၤ ဃ့ဝဲတၢ်မၤစၢၤလီၤန့ၣ် နဟဲလီၤယၤဟဲလီၤနၤဧၢ, တွံၢ်လီၤဝဲတမၣ်တဘှဲလၢ ထံကျိပူၤလီၤထွံကွံာ်ဝဲန့ၣ်လီၤ. တဘျီန့ၣ်နီၤ ဘၣ်ဃးလၢဖးကွဲးဂီၤနီၤဒီးတံၢ်ကဆီကွၢ်န့ၣ်တဝဲ, တဲလိာ်သးဘၣ်နၢ်ဘၣ်နၢ်နီၤ ပှၤဖါတံၢ်ကဆီကွၢ်န့ၣ် ပတြၢၤဝဲဒၣ်ဖးကွဲးဂီၤတဂၤလီၤနၤဧၢတဝဲ, ပှၤဒဲဝဲဒၣ်ဖးကွဲးဂီၤပံပၣ်ဃိၣ်န့ၣ်မး ဖဲဖဲဖဲနၤ, ပှၤဖိဒိၣ်ဧၢ နၤဒုးခါဆူညါနဘၣ်ပိာ်ဖါတံၢ်ခံလီၤတံၢ်လံ, ဖါတံၢ်ဒုးကျၢၤသူၣ်ကျၢၤသးဒုး နၤန့ၢ်နၤဒိၣ်မးနၤဧၢ, ကဲအဝဲခဲမုၢ်ဆ့ၣ်န့ၣ် ပကဘၣ်အိၣ်ဘှံးအိၣ်သါကိးနံၤနီၢ်ဂၤဒဲးလီၤမးနီၤ, ကဲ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  ကဆီကွၢ်မ့ၢ်ဂ့ၤ ပှၤဒူဖိတဝီဖိမ့ၢ်ဂ့ၤနီၤ ပကမံက့ၤလီၤ, ခဲမုၢ်ဆ့ၣ်န့ၣ် ပကဘၣ်စးထီၣ်တၢ်ဖံးတၢ်မၤန့ၣ်မးနီၤ. တဘျီန့ၣ်နီၤ က့ၤဟံးန့ၢ်ဝဲတဂၤလၢကစၢ်လီၢ်ကစၢ်ကျဲလီၤန့ၣ်နီၤ, မံသပ့ၤဘၣ်သးလီၤနီၤ, တၢ်တနၤတုၤလၢမုၢ်ဆ့ၣ်ဝါလီၤန့ၣ်နီၤ, ဂဲၤအီၣ်ဂဲၤအီနီၤ ဖီအီၣ်တံၢ်အီၣ်နၤဧၢ, အီၣ်မီၣ်ထိမီၣ်ကွၢ်နၤ, အိၣ်ဘှံးအိၣ်သါမတၤဝံၤလၢာ်လီၤန့ၣ်, ဖါတံၢ်ကဆီကွၢ်တဲဝဲကဲ အဝဲအံၤနီၤ စီၤသူစီၤသူ စီၤဝါစီၤဝါ, မ့မ့ၢ်လၢစီၤသူသ့ၣ်တဖၣ်န့ၣ် ကဘၣ်လီၤဝဲသ့ၣ်မးနီၤ, မ့မ့ၢ်လၢစီၤဝါသ့ၣ်တဖၣ်အိၣ်တ့ၢ်လီၢ်ခံမးနီၤ အံးထွဲကွၢ်ထွဲက့ၤကဆီ တဘျီန့ၣ်နီၤ မၢထီၣ်ကဆီလံ, နကဆီန့ၣ်နၤ ကၢထီၣ်သ့ၣ်ပကတဲမးနီၤ လၢကဆီလိၤန့ၣ်ဝဲ, ကၢထီၣ်သ့ၣ်န့ၣ် ကၢကဒိၣ်ထီၣ်ဝဲဒ်သိးထိန့ၣ်မးနီၤ, တဘျီန့ၣ်ကဆီန့ၣ်တွံၢ်လီၤလံ, ကဆီန့ၣ်တွံၢ်လီၤတွံၢ် တွံၢ်လီၤတွံၢ် တွံၢ်လီၤတွံၢ်နၤ, ပှၤမုၢ်ထူၣ်ဒုးဝံၤလၢာ်ထီၣ်ယံာ်လီၤတဝဲ ခဲန့ၣ်နၤ တံၤကဆီကွၢ်နံၤနီၣ်ဝဲကမူကမူမးနီၤ, တဘျီညါမ့ၢ်ဝံၤဒုး အိၣ်ဘှံးအိၣ်သါသ့တတဲာ်တတီၤဖိနၤဧၢ, ကဲဖိဒိၣ်ဧၢ, ပကလဲၤဆါဝဲသ့ၣ်တဝီဖျၢၣ်န့ၣ် အိၣ်ဘူးဒီးထံကျိနံၤလီၤ, တဝီန့ၣ်ဒိးန့ၢ်ပတဝီဒံး, ပှၤကညီဒီးအိၣ် တလၢဒီးအိၣ် ပယီၤဒီးအိၣ်နီၤ, ပှၤကညီဒီးလူၤဘီစိၤလီၤဖိဒိၣ်, ပှၤတဝီဖျၢၣ်န့ၣ်ဖိဒိၣ်, ဖိသၣ်မုၣ်ဒိၣ်တၢ်တဂၤဂ့ၤမးဖိဒိၣ်ဧၢ အါ ကီၢ်ကးသးလၢပိာ်မုၣ်ပိာ်မၢၤတဂ့ၤဘၣ်တံၢ်တဝဲ, တဘျီန့ၣ်နီၤ လီၤဝဲသ့ၣ်လီၤနီၤ, အိၣ်တ့ၢ်ဝဲလၢလီၢ်ခံသ့ၣ်တဖၣ်နီၤ ကဘၣ်အံးထွဲကွၢ်ထွဲကဆီနီၤ, ဒ်သိးအံးထွဲကွၢ်ထွဲကွၢ်ထွဲဒုးအီၣ်ဒုးအီဝဲဆၣ်တဝဲ, လီၤသ့ၣ်လံနီၤ, ပှၤမၤသးဒ်သိးထံဒုဒီးစံထီၣ်တဝဲ ဒုးဒီးယံာ်လီၤတဝဲ, တဘျီန့ၣ်နီၤ တံၤကဆီကွၢ်န့ၣ်နၤ ဝၤလီၤသ့ၣ်လၢပကတဲမးနီၤ, အလီၢ်ခံသ့ၣ်တဖၣ်န့ၣ်, တံၤကဆီကွၢ်န့ၣ်ဝဲကဲ အဝဲအံၤ လီၤလိၤလိၤန့ၣ် ထံကျိန့ၣ်ကက့ၢ်စုနာ်က့နီၤ, ထံကျိန့ၣ်မ့ၢ်က့ၢ်စုနာ်က့န့ၣ်, ခဲန့ၣ်အိၣ်ဒီးထံဝီၢ်ဝ့ၤဖးဒိၣ်ဖဲန့ၣ်ဆူမးနီၤ, ထံဝီၢ်ဝ့ၤဖးဒိၣ်န့ၣ်ဆူန့ၣ် သုမ့ၢ်ထံၣ်န့ၣ် ဟးစဲးအဘျီဃီ, လီၤအီၤလိၤလိၤတဂ့ၤ, ထံဝီၢ်ဝ့ၤတီၤန့ၣ် အိၣ်ဖဲတၢ်ခၢၣ်သးလီၤ, မ့ၢ်ဘၣ်ဖဲထံဝီၢ်ဝ့ၤဒုတညီဘၣ်, ကဘၣ်လူၤပီၢ်ကၠိသးဒု တမ့ၢ်လၢတၢ်ညီဘၣ် ထံကျိဒိၣ်ဒံးတဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ, လီၤဒံး တဝဲလီၤ လီၤ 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 တဖျၢၣ်ဖိဒီးယ့ၤလီၤ, ဘူးထီၣ်ဘူးလီၤလၢထံကျိစုနာ်က့လီၤန့ၣ် တံၤကဆီကွၢ်န့ၣ်နၤ ကွၢ်ကၠိဒၣ်လၢလီၢ်ခံနၤဧၢ, ဘၣ်ဃးလၢပကတဲမးနီၤ ဖးကွဲးဂီၤန့ၣ် ပိာ်ဝဲဒၣ်တံၤကဆီကွၢ်ခံလီၤတဝဲ ကဲ ဒိၣ်ဖုဧၢ, ပလီၢ်သးအီၤ ဒ်သိးသးတဲတ့ၢ်သုန့ၣ်အီၤတဝဲ, ဘူးထီၣ်ဘူးလီၤလံ, တဘျီန့ၣ်လီၤလံ လီၤလီၤနီၤ, တံၤကဆီကွၢ်နီၤ ဒီးဖှဲးသ့ၣ်တဖၣ်ပူၤက့ၤဒ်လွံၢ်ဂၤယဲၢ်ဂၤတဝဲ, အိၣ်တ့ၢ်လီၢ်ခံသ့ၣ်တဖၣ်န့ၣ်နၤ, ဒ်လဲၣ်ခီလဲၣ်တဲတဘၣ်ဘၣ်နၤဧၢ, ထံသူၣ်ထံသ့ၣ်တန့ၢ်လၢၤဘၣ်တဝဲ, ဟ့ ဖါတံၢ်ဧၢ, မၤယဲလဲၣ် ဒိၣ်ဖုဧၢ မၤယဲလဲၣ်နၤဧၢ, ဟ့ ဒီးထံခိၣ်မ့ၢ်လိၤအံၤဧၢ ထံခိၣ်မ့ၢ်လိၤ, ပှၤထံခိၣ်တန့ၢ်လၢၤဘၣ်, နၤဒီးထံကျိဝီၢ်ဝ့ၤနၤ ထံကျိဖးဒိၣ်န့ၣ် ဝီၢ်ဝ့ၤတဆိမးတဝဲ တဘျီန့ၣ်နီၤ တံၤကဆီကွၢ်န့ၣ်ဃးဝဲနၤဧၢ, ဟ့ လီၤပီၤသ့ၣ်ခံလီၤတဂ့ၤ, ဘူးထီၣ်ဘူးလီၤဒီးထံဝီၢ်ဝ့ၤလံအီၤ ညိလီၤဖဲတၢ်ကတီၢ်ထံးန့ၣ်ဝဲ, ပှၤညိတဘၣ်နီတဂၤလၢၤဘၣ်. တဘျီန့ၣ် အိၣ်တ့ၢ်က့ၤလွံၢ်ဂၤယဲၢ်ဂၤဖဲလီၢ်ခံန့ၣ် ထံဝီၢ်ဝံၤအမ့ၢ်သ့ၣ်ဖုဂၤတဘၣ်ဘၣ် လီၤမၢ်လၢာ်လီၤဝဲ. ပှၤတဘျီန့ၣ်နီၤ ဘၣ်ဃးလၢတံၤကဆီကွၢ်န့ၣ်နၤ, သူၣ်လၢာ်သးလၢာ်ဒီးယ့ၢ်လီၤနၤ. ကဲကဲ မၤတဘၣ်ဘၣ်နီၤ ဒီးထံဒိၣ်ဃိၣ်ယွၤနၤဧၢ, ထံဒုတမ့ၢ်လၢဆံးလီၤဒံးဘၣ်နၤဧၢ, အိၣ်ခိးဒံးတဝဲ. ပှၤတဘျီန့ၣ်နီၤ ဒီးလီၤထွံယွၤကီကီကွၢ်ကၠိယွၤလီၢ်ခံဃီတဝဲ. ပှၤခူပှၤကညီသ့ၣ်တဖၣ်န့ၣ် လွံၢ်ဂၤယဲၢ်ဂၤထံၣ်နီတဂၤလၢၤဘၣ်တဝဲ. သနာ်က့န့ၣ် လၢသ့ၣ်ဖုသ့ၣ်တဖၣ်န့ၣ်တဝဲ, တထံၣ်ခံထံၣ်ဖျါထီၣ်ခံဖုသၢဖု, တထံၣ်ခံထံၣ်ဖျါထီၣ်ခံဖုသၢဖု, ခံထံၣ်သၢထံၣ်နီၤ ဖျါထီၣ်ခံဖုသၢဖုလီၤန့ၣ် သ့ၣ်သ့ၣ်တဖၣ်န့ၣ် ဖျါထီၣ်ကိးကုာ်ဒဲးလီၤတဝဲ. ဘၣ်ဃးလၢပှၤကညီသ့ၣ်တဖၣ်န့ၣ်နီၤ တထံၣ်နီတဂၤလၢၤဘၣ်တဝဲ. ပှၤတဘျီန့ၣ်နီၤ ဖါတံၢ်ကဆီကွၢ်ဒီးပှၤခံဂၤသၢဂၤဒီး ဖးကွဲးဂီၤန့ၣ် ကဘၣ်လူၤထၢဖှိၣ်ဝးဖှိၣ် ဘၣ်လူၤမၤလူၤမၤဃီၤက့ၤဝဲသ့ၣ်န့ၣ် ပှၤ ဘူးဒီးလၢမုၢ်ထူၣ်မးတၢ်ဖီဝံၤဒီးယ့ၢ်လီၤ. တဘျီန့ၣ်လီၤလံ လီၤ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 , ဘူးဒီးလၢမုၢ်လီၤယၢၤဘီ ဘီဘီလီၤနီၤ ပှၤလီၤဘဲအီၣ်မ့ၤလီၤဘဲအီထံယ့ၢ်တဝဲ. တဘျီန့ၣ်ခီဃီၤဝဲဒၣ်လၢ ပကတဲမးနီၤ ပှၤပှ့ၤသ့ၣ်တဝီဖျၢၣ်န့ၣ်လီၤတဝဲ. ပှၤပှ့ၤသ့ၣ်တဝီန့ၣ်နီၤ ကွၢ်ကၠိလီၤဝဲနီၤ သ့ၣ်ညါဝဲဒၣ်ဘၣ်ဃးလၢပကတဲမးနီၤ ပဒၣ်တံၢ်ပကတဲမးနီၤ ကဆီကွၢ်လီၤ ဘၣ်မနုၤဃိလဲၣ် ဖါတံၢ်ကဆီကွၢ်လဲၤဆါဝဲသ့ၣ်သ့ၣ်မးမးလီၤမးနီၤ. တဘျီန့ၣ်ခိးယိၤစိၤလီၤဝဲနီၤ ဖါတံၢ်ကဆီကွၢ်ခိၣ်န့ၣ်နၤဧၢ, အိၣ်အဂၤ 10 ဘျဲၣ်ဘျဲၣ်လီၤက့ၤတဝဲ, တွံၢ်စၢၤဝဲနီၤ မၤစၢၤဝဲဖါတံၢ်ကဆီကွၢ်န့ၣ်နၤဧၢ, ပှၤဖါတံၢ်ကဆီကွၢ်န့ၣ်မၤသးကိးညါစၢၤဝဲနၤ, ဒီးဖျီၣ်သထ့ပှ့ၤဝဲသ့ၣ်တဂၤန့ၣ်မးနီၤ. အၢ ဒိၣ်ဖုဒီး သ့ၣ်ဒီဒူၣ်ဒီထၢဒီးသုဟဲညီဒီးလွံၢ်ဂၤလၢ်ဒီး, ပှၤဒိၣ်ဖု ကိးဘှံးအိၣ်သါတဘျီမ့ၢ်ဝံၤမးဒီးကတဲနၤလီၤမးနီၤ, အဝဲဒုးမၤတဘၣ်ဘၣ်. ဆ့ၣ်နီၤအိၣ်ဘှံးအိၣ်သါဝဲနီၤ ကနၣ်ထံဒၣ်ယၢ်ခီ ယၢ်ခီ ယၢ်ခီနၤ. ကဲကဲကဲ တဲပျးဝဲဘျးဝဲသုဒၣ်အံၤ တယၤတဘၣ်လဲၣ်နၤ လီၤဂာ်ဒ်သိးဘၣ်ဒီးကဲထီၣ်သးမံၤမံၤနၤ, ဘၣ်တီၤဖဲထံဝီၢ်ဝံၤတီၤန့ၣ်ဧါဒီး, အပှၤဒိၣ်ဖုနတဲနဘၣ်ခိၣ်ထံ, ထံဝီၢ်ဝံၤတီၤတဲတ့ၢ်သုလံမးနီၤ, လီၤန့ၣ် ထံခိၣ်မ့ၢ်လိၤ ထံခိၣ်မ့ၢ်လိၤ, ထံခိၣ်ဒီးတလိၤတဃီဝဲနၤ လဲၤဖဲထံဝီၢ်ဝံၤန့ၣ်, ပှၤခူပှၤကညီသ့ၣ်တဖၣ်ထံၣ်နီတဂၤလၢၤဘၣ် ထံကနဲသ့ၣ်ဖုလဲၤလဲၤနၤ. အၢ အၢ ဒိၣ်ဖုနတၢ်အံၤဒုး ကွံတကွံန့ၣ် တၢ်စူၤလီၤထံမ့ၢ်ဒိၣ်န့ၣ် ဒိၣ်ဖု ကအုမးဧၢ, ကအုညါန့ၣ် ပှၤထံၣ်န့ၣ်မိၢ်လံၤမိၢ်ပှၢ်လီၤ. ပှၤလုၢ်ပှၤပာ်တၢ်နာ်က့သ့ၣ်န့ၣ် တကျၢၤတကျါလိာ်သးဘၣ်, အီၣ်ပှၤကညီဆူမးနၤ ကွံကွံန့ၣ်တဝဲ. ပှၤတဘျီန့ၣ်နီၤ တံၤကဆီကွၢ်န့ၣ် ကနၣ်ယၢ်ခီ ယၢ်ခီ ယၢ်ခီနၤ, ပှၤမ့ၢ်သးနၢ်ဟူဝဲအဂ့ၢ်ဒုး အီၣ်ပှၤညီမ့ၢ်ဝံၤဒီးနၤအီၤလံဧါ တဲတဘၣ်မး ကွံတကွံန့ၣ်, ကွံတကွံန့ၣ်ဒုး သးဆိကမိၣ်ဒုး အကစၢ်အိၣ်ဒုး ကစၢ်အိၣ်တံၢ်နီၢ်လံနၤ. သနာ်က့လုၢ်ထီၣ်ပာ်ထီၣ်တၢ်ဒၣ်ဃ့တကွံကညးတဂ့ၤန့ၣ် တန့ၢ်ဘၣ် အီၣ်ပှၤကညီမးလီၤ. ခံမံၤဒီးန့ၣ် ပှၤသ့ၣ်တဖၣ်န့ၣ် ကဘၣ်မၤသရၣ်လၢနၢၤဝဲဒၣ်ထံကစိာ်ထံကစၢ်သ့ၣ်တဖၣ်န့ၣ်လီၤ. သနာ်က့န့ၣ်နၤ သးဟဲဆါသံၣ်ဒီးဆူၣ်ဒီးက့ၤ, ခံမံၤတမံၤဒီးန့ၣ် အဝဲဒုးမၤဘၣ်ကန့ၢ်ဧါ ထံကစၢ်ကီၢ်ကစၢ်ဒ်အံၤ, သနာ်က့ဒီးမၤတဘၣ်လီၤက့ၤဘၣ်ကဲ, သ့ၣ်ဒုးတုၤဖိလၢာ်လံ အဝဲဒီးမုၢ်ဒီးဟါလီၤလံ မုၢ်ဒီးဘၣ်ထီၣ်လံ, အဝဲကဘၣ်အိၣ်ဘှံးအိၣ်သါလၢနဟံၣ်နဃီလီၤ ဒိၣ်ဖု, အပှၤကိၢ်တဂ့ၤကိၢ်တဂ့ၤ. ကဲကဲကဲ ပျဲသ့ၣ်ဘီၣ်သ့ၣ် ကၢထီၣ်က့ၤသ့ၣ်ကိးကုဒဲး သနာ်က့ခံမံၤတမံၤန့ၣ် ကဲဒိၣ်ဖုပိာ်ထီၣ်သးခံတဝဲ. တဘျီန့ၣ်နီၤ တူၢ်လိာ်ကီဆၢက့ၤဝဲဒီး ဘၣ်ဃးလၢတံၤပကတဲမးနီၤ ကဆီကွၢ်န့ၣ်လၢအဟံၣ်န့ၣ်လီၤ. ဒီးပှၤဖးကွဲးဝီၤကွီၤလီၤဝဲဒၣ်တဝီလၢန့ၣ်နၤ ပှၤဝ့ၢ်မူဝ့ၢ်နီၤတဝဲ. တဘျီန့ၣ်နကွၢ်ဒ်နၤ ပှၤလီၤဘီလီၤမုၢ်ဒီး စံလီၢ်တဘ့ၣ်ဘ့ၣ်ဖးလဲၣ်ဒီး ပှၤတၢ်ထိၣ်ဝဲန့ၣ် သဲးထိၣ်ဝဲန့ၣ်နၤဧၢ, ခဲန့ၣ်နီၤ ပှၤဖးကွဲးဝီၤကွၢ်တၢ်အီငီအီပီမးဒီးယ့ၢ်လီၤတဝဲ. တဘျီန့ၣ်နၤ တံၤပကတဲမးဒီးကဆီကွၢ်န့ၣ်နၤ ကွၢ်ဃီဝဲဒၣ်ဖးကွဲးဝီၤန့ၣ်, ဒီးဖျီၣ်ဖိဒိၣ် ကွၢ်ရီၤကွၢ်အီပီတၢ်တဘၢဘၢအံၤနၤ, ပှၤတမ့ၢ်ဘၣ်နၤဖါတံၢ်နၤ တဝီလၢတသးကွၢ်ဒုးဒ်သိးတဲန့ၣ် လီၤဘီလီၤမုၢ်, အဝဲတဝးဒံးဘၣ် လီၤတၢ်လၢဆၢလၢ်န့ၣ် တွံၢ်ရီၤသးဖးထီန့ၣ် ဖိဒိၣ်တဝီလၢဆဲးအံၤဘၣ်, နလီၤဝဲလၢလၢ်တပၤန့ၣ် က့ၤလၢပှၤသူၣ်ဒိၣ်ဒီးပှၤသူၣ်ဟံၣ်သ့ၣ်ပာ်လဲၤလီၤတဝဲ. က့ၤလီၤဖဲတဝီခၢၣ်သးလီၤန့ၣ်နၤ တဘျီန့ၣ်နီၤ ကဲန့ၣ် ပှၤဖီတံၤအိၣ်တၢ်ဒုးမံဘၣ်ယဲၢ်လၢာ်လံ, တူၢ်လိာ်ခီဆၢဝဲနီၤ တံၤကဆီကွၢ်မိၢ်မနီၤတဝဲ. တဘျီန့ၣ်ဘၣ်တဲလၢဖုန့ၣ်နီၤ ပှၤတနံၤဃီဃီဖဲန့ၣ်နီၤ အီၣ်မ့ၤအီထံလီၤန့ၣ် စံက့ၤဝဲက့လီၤတဝဲ. စံက့ၤဝဲက့တဖျၢၣ်ဖိဒီးက့တဝဲ. ပှၤမၤသးသထ့ပှ့ၤသ့ၣ်တဂၤနီၤ လၢအပျဲၢ်ကျါန့ၣ်နီၤ သူၣ်က့ၣ်သးကါတအိၣ်နီတဂၤက့တဝဲ. တၢ်တနၤန့ၣ်နီၤ ဖါတံၢ်ကဆီကွၢ်န့ၣ်မံလီၤန့ၣ် ကက့ၤထီၣ်လီၤတဝဲ. ကက့ၤဆၢကတီၢ်န့ၣ်နီၤ ပှၤဘၣ်က့ၤဆှၢဝဲသ့ၣ်ဒီးချံမးနီၤ ဆၢကတီၢ်အိၣ်ဝဲချံဝါဒ်န့ၣ်လီၤတဝဲ. ခဲန့ၣ်ဘျီန့ၣ်နီၤ ပှၤတၢ်တနၤန့ၣ်ဒုး မံဒုးမံမုာ်မုာ်လီၤတဝဲ လၢပှၤအိၣ်ခိးသ့ၣ်ပကတဲမးနီၤ ဖဲထံကျိနံၤသ့ၣ်တဖၣ်န့ၣ်တဝဲ အိၣ်လွံၢ်ဂၤယဲၢ်ဂၤဒီးယ့ၤတဝဲ ပှၤတမ့ၢ်ဝဲနၤဒိၣ်ဖု, ဘၣ်မံမံအါဒီး သထ့ပှ့ၤသ့ၣ်တဂၤဟံၣ်န့ၣ် ပှၤတမှံၤလွံၢ်ဂၤဟဲဆါသ့ၣ်န့ၣ်, ပှၤသ့ၣ်ကဆါဝဲန့ၣ်က့ၤဆှၤဘၣ်, ဆိကမိၣ်ဆိကမးဒ်လဲၣ်အံၤ, က့ၤထီၣ်ဒုးပကဘၣ်က့ၤစၢၤအီၤလီၤအံၤ, ပက့ၤစၢၤဖဲထံကျိဝၣ်ကီလီၤန့ၣ် အဝဲသ့ၣ်ကဘၣ်က့ၤထီၣ်ဝဲလိၤလိၤန့ၣ် ကဘၣ်ဒီဒီနံၤညါ, ခံမံၤတမံၤဒီးန့ၣ် အဝဲဒီးအိၣ်ခိးတရီတီၢ်သံလၢကျဲတဂၤဒီးအံၤ, ပှၤက့ၤဒုးဘၣ်ဒီးဒီဒူၣ်သးကွၢ်သ့ၣ်သ့ၣ်တစှၤဝဲတဝဲ, အၢယၤတၢ်ဂ့ၢ်တၢ်ကျိၤဝဲန့ၣ်ယါနၤ, ပှၤတဲနီၣ်သးဘၣ်နၢ်ဘၣ်နၢ်ဘျီန့ၣ်နီၤ ကခိးတီၢ်သံက့ၤဝဲဒီး တံၤကဆီကွၢ်ဒီးဖးကွဲးဝဲလၢကျဲနီၤ, လီၤကီက့ၤတဝဲ ဆါသ့ၣ်တဘျီန့ၣ်က့ၤနီဒူၣ်တဝဲ ပှၤဘျီတဲသးဘၣ်နၢ်ဘၣ်နၢ်နီၤ တုၤလၢမုၢ်ဆ့ၣ်ဝီလၢနီၤ ဖးကွဲးဝဲဒီးပကတဲမးနီၤ, တံၤပကတဲမးနၤ ကဆီကွၢ်န့ၣ် အီၣ်မ့ၤအီထံဒီးဒိၣ်ဖုယဲၢ်မတၤဝံၤဒီးန့ၣ် ဆၢဂ့ၤဆၢဝါဝဲသထ့ဂၤန့ၣ်, သထ့ဂၤဒုးပှ့ၤသ့ၣ်ဒုးပှ့ၤသ့လီၤမးနီၤ သူၣ်က့ၤသးကါဒုးဆိကမိၣ်ဆိကမးဒီးအိၣ်နီတမံၤဘၣ်တဝဲ က့ၤလီၤဝဲဖဲထံကျိနံၤနီၤ တၢ်တဘၢၣ်စၢၤအိၣ်တစဲးအိၣ်ဒီးက့ၤနီၤ က့ၤလီၤ က့ၤလီၤက့ၤလီၤဘျီန့ၣ်တဝဲ ကွၢ်ကၠိဝဲလၢအယံၤန့ၣ်နီၤ ကဲန့ၣ် ပှၤအိၣ်ခိးဆၢပာ်ဝဲသ့ၣ်န့ၣ် ချံအိၣ်ခံဘ့ၣ်ဝဲ ချံဝါတမ့ၢ်လၢဒိၣ်ဒီးယဲၢ်ဘၣ်, ခံမံၤမံၤဒီးန့ၣ်နီၤ ဖးကွဲးဝဲန့ၣ် အမဲာ်ကျ့ဘၣ်လၢလးခီတဘျးတဝဲ အမဲာ်ကျ့ဘၣ်လၢလးခီတဘျးလီၤန့ၣ်နီၤ ပှၤတဘျီန့ၣ် ထံၣ်လၢတၢ်ပိာ်မုၣ်ဖိတဂၤဒီး မၤသးညၣ်တဝါဒီးယဲၢ်ဝဲ တသူလီၤယဲၢ်ဝဲတဝဲ, တၢ်နံၤဒီးဘၣ်ကမိၣ် ကမိၣ်ကမိၣ်ဒီး ဟဲလီၤပကတဲမးနီၤ ဆှုၣ်ဒၣ်ဒီးအဒ့ဖိ, အဒ့ဖိန့ၣ် ပိာ်ခွါကအိၣ်ဖဲ 7 နံၣ် 8 နံၣ်ဒ်န့ၣ်နီၤတဝဲ ပှၤဖးကွဲးဝဲန့ၣ်နၤ, ပှၤပိာ်မုၣ်တၢ်အိၣ်မူဝံၤနီၤ ဝဲကွၢ်ဝဲနံၤဒီးမးယၤတအိၣ်နီတဘျီဘၣ်နၤ, ပှၤနံၤဒီတဘျီန့ၣ် ကွၢ်ဃီၤဝဲတၢ်ပိာ်မုၣ်ဂၤန့ၣ်နၤ သူၣ်ကံၢ်သးလဲဖိတအိၣ်ဒ်လဲၣ်ဒုးတဲလီၤတံၢ်တဘၣ်ဘၣ် ပှၤတမ့ၢ်ဖါတံၢ် နကွၢ်ဝဲဒ်တၢ်ပိာ်မုၣ်ဖိတဂၤ ပှၤကွၢ်သးဒ်နၤဧၢ, ဒီးသးသးဖျၢၣ်သလဲၤမးထိထိထိဂၤတယါဘၣ်န့ၣ်နၤ, ဒီးဖဲလဲၣ်, ကွၢ်ဝဲမိၢ်မုၢ်နီၢ်နီၢ်န့ၣ်နီၤ, မ့ၢ်ဝဲဒၣ် ပကတဲမးနီၤ ပှၤပှ့ၤသ့ၣ်နၤဖိဒိၣ်မုၣ်လီၤတဝဲ, ကွၢ်ဂ့ၤဧါဖိဒိၣ် ဖါတံၢ်သ့ၣ်ညါလီၤ, လဲၤသ့ၣ်ညါလီၤ ဖါတံၢ်, သ့ၣ်ညါဝဲ, တၢ်ပိာ်မုၣ်ဖိတဂၤန့ၣ် မ့ၢ်ဝဲဒၣ် ပဆါသ့ၣ်အဝဲပှ့ၤပှၤသ့ၣ်ဂၤန့ၣ် မ့ၢ်ဒၣ်အဖိဒိၣ်မုၣ်လီၤ, အပှၤမ့ၢ်ဧါဖါတံၢ်, အပှၤဒုးမ့ၢ်ဟဲဆါသ့ၣ်နီတဘျီဒုး ဘၣ်မံတ့ၢ်ဖဲနီၢ်သီခံသီသု, သံလီၤသံလီၤဘၣ်ကိၢ်ဘၣ်ဂီၤတဂ့ၤ, ယတဲနၤအံၤ နခွါဘီသိၣ်န့ၣ်နၤ ဖိတဂၤလံဧါ, နအိၣ်ကၠီပှၢ်ယၤတကျိၤဘၣ် နဘၣ်ဟံၣ်ဖိမၤလီၤယံၤ, ပှၤဖါတံၢ်ခံအံၤ, မၤမ့ၢ်သ့န့ၣ်အီၣ်ဘၣ်လီၤဖါတံၢ်တဲ ကဲကဲကဲ မၤတဘၣ်ဘၣ်နီၤ ကဲ ဒိၣ်ဖုသ့ၣ်, ဝါထီၣ်ချံပှၤကဖျီတဝဲ, တဘျီန့ၣ်နီၤ ဖးကွဲးဂီၤန့ၣ်နၤ တၢ်ပိာ်မုၣ်အဘၣ်ဘဲအီၤမူနီၢ်ယလီၤတဝဲ, ဖးကွဲးဂီၤန့ၣ် မၤသးပှၤကညီလၢပကတဲမးနီၤ, ဒိၣ်ထီၣ်လၢသံၣ်ပူၤပှၢ်ပူၤ ကၢခိၣ်ကလိကျါဒ်န့ၣ်နၤဧၢ, ဘၣ်ဘဲဒၣ်သ့ၣ်မၤသးဒ်သိးနီၤ မဲာ်ဆှးလိၤလိၤဘၣ်လိၤလိၤနီၤယလီၤတဝဲ တဘျီန့ၣ်ဒၢးနီၣ်ချံဝါန့ၣ်နီၤ တံၤပကတဲမးနီၤ, အဝဲဒၣ်ကဆီကွၢ်လၢဖးကွဲးဂီၤန့ၣ်တဘ့ၣ်တဝဲ, ဒီးဒိၣ်ဖုညါတဘ့ၣ်နၤဧၢ, ပှၤဝါချံန့ၣ် ခီခံဂၤခံဂၤနီၤယလီၤတဝဲ, ဝါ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 နီၤ, ဝါဝဲချံဘျီန့ၣ် တဝဲလၢထံကျိဝါခီန့ၣ် ထံၣ်ဝဲပှၤတဂၤတဝဲ, ပှၤတဂၤန့ၣ်နီၤ တဘျီန့ၣ်နၤ အိၣ်ဖဲထံကျိခိၣ်န့ၣ် က့ၤထီၣ်ဝဲလၢခိသူခိၣ်လီၤ ဝါလီၤဖဲတပီၤလၢ်လီၤမးတဝဲ အဝဲသ့ၣ်ထံၣ်ဝဲပှၤတဂၤန့ၣ် လီၤတူၢ်လီၤဆီလီၤယံၤ သနာ်က့တဆိကမိၣ်ဆိကမးတၢ်နီတမံၤဘၣ်, တုၤဝဲထံကျိဝါခီဘျီန့ၣ်နီၤ, ဆးလီၤဝဲချံဘျီန့ၣ်, ကဲ အဝဲဒီးသုကဟံးအဘူးအလဲကယၤဒီး, တလိၣ်ဘၣ်ဒိၣ်ဖု ပက့ၤတၢ်လီၤတဝဲ, တဘျီန့ၣ် အဝဲသ့ၣ်န့ၣ်နီၤ, အဝဲသ့ၣ်န့ၣ်နၤ တမ့ၢ်က့ၤဝဲအိၣ်ခိးထီၣ်မဲာ်တဖျဲးအိၣ်ဒီးယံၤတဝဲ, မ့မ့ၢ်လၢတံၤကဆီကွၢ်ဒီးဖးကွဲးဂီၤဒီးဒိၣ်ဖုယဲၢ်န့ၣ် ပာ်သူၣ်ပာ်သးဘၣ် ထိးလီၤကိၣ်နၤ, ဆါသ့ၣ်န့ၢ်က့ၤနၤက့ၤ ပကတဲမးနီၤ ပှၢ်ခီၣ်ဖှံဖး က့ၤထီၣ်ဝဲဆွးဆွးဆွးနီၤ တလၢထီၣ်ထံကျိလီၤန့ၣ်နီၤ ပှၤလွံၢ်ဂၤန့ၣ်နၤ ဝါထီၣ်ချံလၢပကတဲမးနီၤ ထးခီတပၤန့ၣ်ဝဲ, ဝါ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 လီၤန့ၣ်နီၤ, တဲထီၣ်သးဘၣ်နၢ်ဘၣ်နၢ်လူၤပီၢ်ကၠိဝဲတကိးတဂၤန့ၣ်ဝဲ, ကၢတ့ဃာ်ဝဲချံဝဲလီၤန့ၣ်တဝဲ, လဲၤအိၣ်ခိးသဂၢၢ်ဝဲဘၣ်ဃးလၢပကတဲမးနီၤ ဖးကွဲးဂီၤဒီး တံၤကဆီကွၢ်အခိၣ်တဝဲ လၢပကတဲမးနီၤ ပှၢ်ဂၤယီၤပူၤန့ၣ်တဝဲ တံၤကဆီကွၢ်န့ၣ်က့ၤထီၣ်လီၤ, က့ၤ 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 က့ၤနၤ တံၤကဆီကွၢ်ကွၢ်ကၠိဝဲလၢအယံၤနီၤ မၤသးပှၤကုၢ်လီၤမ့ၣ်အူ, သ့ၣ်မုၣ်အိၣ်တ့ၢ်က့ၤပူၤကုာ်ပူၤကုာ်နီၤ ကိၣ်ဖဲတပျၢ်တပျၢ်ဘျဲၣ်သးတယၢၢ်ဂ့ၤနီၤယံၤ, တံၤကဆီကွၢ်န့ၣ်တဲထီၣ်ကဲ နသုသၢဂၤအံၤ ဒီးသးတဂၤမးနီၤ, သ့ၣ်မုၣ်ခံလွံၢ်ကုာ်အံၤ ကၠီၤထီၣ်ပလီၢ်ပှၤတဂၤတကုာ်အီၤ ဘၣ်လီၤဖါတံၢ်, တၢ်ပလီၢ်ဂ့ၤတၢ်အူ ကျဲတဘိအံၤ ပှၤတမျးအီၤညီအိၣ်ဒီးယံၤ, ပဟဲဒၣ်ပတကိးအိၣ်သၢဂၤလွံၢ်ဂၤလီၤ, ကၠီၤထီၣ်တဂၤခံတဝဲ, ပှၤတဘျီတဲသးဘၣ်နၢ်ဘၣ်နၢ်နီၤ ကၠီၤထီၣ်သ့ၣ်မုၣ်ကုာ်တဂၤတကုာ်အါယၤနီၤယလီၤတဝဲ, က့ၤထီၣ်လီၤတဘျီန့ၣ်ဝဲ တဘျီန့ၣ်နီၤ က့ၤ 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 က့ၤဒၣ်ပှၤ က့ၤထီၣ်တုၤဝဲဒၣ်လၢ ပကတဲမးနီၤ လီၤဝဲကျဲတဝးလီၤန့ၣ်တဝဲ, ပှၤထံၣ်ဝဲလၢဝၤခီလီၤနၤဧၢ, မၤသးတၢ်ယီၤထီၣ်သီဒီး ထံဒိၣ်လီၤဒ်န့ၣ်ထံလီၤသ့လီၤန့ၣ်, မၤသးကပ့ၤန့ၣ် ကၠူကၠီကၠူကၠီအိၣ်ဒီးက့ၤတဝဲ ထံမုၢ်ပှၤခီလီသ့ၣ်တဖၣ်န့ၣ် သီသီဖိလီၤနီၤ. ပှၤတံၤကဆီကွၢ်တဖၣ်ကွဲၢ်ဂီၤန့ၣ် ပတုာ်မၤကရူၢ်နၤဧၢ, တံၤကဆီကွၢ်တဲထီၣ်ဝဲဒၣ်ပှၤခီလီတခါကလီကလီ, မ့ၢ်ပှၤလ့လိၤလ့ထီၣ်အိၣ်ယံၤဒုးမ့ၢ်ဝဲလဲၣ်. ဘၣ်ယၤလီၤဂာ်ဒ်သိးလၢလီၢ်ခံမ့ၢ်ကီးဒီးခီလီတအိၣ်ဒီး, ခီလီအိၣ်ဒၣ်လၢတၢ်ဘၢၣ်စၢၤဝဲတယၤတဘၣ်လဲၣ်နၤ, ပလီၢ်သးအီၤ ပလီၢ်သးအီၤ အဝဲဒုးဒုးလီၤတိၢ်တၢ်ပလီၢ်တဂ့ၤ. ပှၤစုဒုးကၠီဒီးသ့ၣ်ကုၤဂၤကုၤဂၤကုၤဃ့ဃ့ထီၣ်ယ့လီၤ. ခဲန့ၣ်ဖးကွဲၢ်ဂီၤန့ၣ်နၤ တဲထီၣ်ဝဲကဲဖါတံၢ်ဧၢ သးကမၤတၢ်မဲာ်ညါလံ. နမ့ၢ်မၤတၢ်မဲာ်ညါန့ၣ် သးကမၤတၢ်လီၢ်ခံအီၤ, ကဲဒိၣ်ဖုနသုခံဂၤအံၤ, ဟးလၢပကတဲမးနီၤ ပကဆိးအံၤနီၤ, သနာ်က့ဟးယံၤယံၤန့ၣ်ပှၤတဂ့ၤ ဟးဘူးဘူးဒီးပှၤကဲလံတဝဲ. တဘျီန့ၣ်တဲလိာ်သးဘၣ်နၢ်ဘၣ်နၢ်ဘျီန့ၣ်ဒီး က့ၤလီၤ က့ၤဝဲတကုာ်ဘျီန့ၣ်တဝဲ. တီပျိန့ၣ် ပအိၣ်ထီၣ်ဝဲထံၣ်နၤဧၢ, ဘၣ်ဝဲဒၣ်ဖဲပကတဲမးနီၤ ဒိၣ်ဖုအခၢၣ်သးတဂၤန့ၣ် စုညါသးနၤဘၣ်တပျးလီၤအံၤလီၤတဝဲ. လၢမဲာ်ညါန့ၣ် တီပျိန့ၣ် ပအိၣ်ထီၣ်ထံၣ်ဒီး ဘၣ်ဝဲဒၣ်ဖဲပကတဲမးနီၤ ဖးကွဲၢ်ဂီၤသးနါပှၢ်န့ၣ် တဘၣ်နီတမံၤဘၣ်. ပှၤတဘျီန့ၣ် ပအၢထီၣ်ဝဲလၢတဃာ်လၢခံဂၤ ဝၢ်လီၤဒီးဃဲၤပၢ်ဝၢ်တဂၤတဘ့ၣ်တဝဲ တမ့ၢ်ဃဲၤဘုလၢ်ဘၣ်တဝဲ. ကွၢ်ဝဲန့ၣ် မ့ၢ်ဝဲဒၣ်ဖဲပှၤဟဲက့ၤဆှၢဝဲဒၣ် ပကတဲမးနီၤ ပှၤနီၣ်ချံဖိသ့ၣ်တဖၣ်န့ၣ်လီၤတဝဲ. ပှၤတဘျီန့ၣ်နီၤ ယၤလံ နၤတီၢ်နၤထိယၤထိနၤဧၢ, ပှၤသ့ၣ်တဖၣ်န့ၣ် နဆိကမိၣ်ဝဲနီၤ ဖါတံၢ်ကဆီကွၢ်ဒုး ပှၤကလီကလီသု, ဆိကမိၣ်ဝဲဖးကွဲၢ်ဂီၤဒုး ထမဒါသု ဒ်န့ၣ်ဒီး ဖးကွဲၢ်ဂီၤထိ ဖးကွဲၢ်ဂီၤထဲ ဖးကွဲၢ်ထိတီပံဘၣ်ခိၣ်တီကီၢ်ကၢခံ ဘျံးလိာ်သးတဒုတဒုတဒုနၤဧၢ, သံတသံနီတဂၤဘၣ်တဝဲ. ပှၤတဘျီန့ၣ်နီၤ ဖီၣ်ချိဝဲကိးနံၤနီၢ်ဂၤဒဲးလီၤ. ဒိၣ်ဖုလၢအိၣ်ဝဲတၢ်ခၢၣ်သးဘၣ်ဒီးစုတဂၤန့ၣ် စုသူၣ်လီၤရဲၣ်ရဲၣ်ရဲၣ်နၤ. ဖါတံၢ်ကဆီကွၢ်န့ၣ် တဲထီၣ်ကဲကဲ ဖီညါလီၤထဲကူက့န့ၣ် ကၢထီၣ်န့ၣ် သူၣ်အါလၢနညီဒီးကဲဝဲတဝဲ. နသုရၢၢ်နသုသူၣ်ကံၢ်သးကါလၢပလီၢ်ခံဒ်လဲၣ်သုဒၣ်အံၤ, သုကဲဝဲဒၣ်သထ့သ့ၣ်တဖၣ်ဒီးပှၤလီၤအံၤနီၤ နီၣ်တဘျီဒီးဒုး တမၤတသံသုဘၣ်အံၤ ကပျၢ်သုထံး. အဝဲအံၤဒုး နီၣ်တဘျီဒီးဒုး ကတဲကျၢၤဘၣ်သထ့နီၤ. မ့ၢ်တဲကျၢၤဘၣ်သထ့ဒုး နသုဒွးဘၣ်အံၤ, သုခးဝဲန့ၣ်နၤ မ့ၢ်ဘၣ်သုသံ သုသ့ၣ်ညါဧါ. သုတၢ်သူၣ်ကံၢ်သးကါ တၢ်သူၣ်ဆးသးဆးတအိၣ်နၤဧၢ, ပှၤကညီဖိကဒဲကဒဲဒီးမၤအသးဒ်အံၤနၤဧၢ, တၢ်တဂ့ၤမးသုသ့ၣ်ညါဒီး, ပှၤဘၣ်ဃးလၢပကတဲမးနီၤ တံၤကဆီကွၢ်န့ၣ် ထုးထီၣ်တၢ်သမဲတီဒုး ကိးကၢခံခိၣ်သၣ်ခံသဲဖးနၤ ပှၤဃ့ဝံသးစူၤတၢ်ဒီးက့ၤနီၤ ပျံၤဘၣ်ဖုးဘၣ်ဝဲ ဖးကွဲၢ်ဂီၤဒီး တံၤပကတဲမးနီၤကဆီကွၢ်တဝဲ. ဘၣ်မနုၤဃိလဲၣ် တံၤကဆီကွၢ်န့ၣ်နီၤ ပှၤကညီဖျဲၣ်ပှၤကညီချ့ ပှၤကညီဂ့ၤနီၤက့ၤ, မ့ၢ်အမဲာ်ညါတဂၤအံၤ ဖးကွဲၢ်ဂီၤန့ၣ် ခးဝဲတီပျိဖဲသးနါပှၢ်န့ၣ် တဘၣ်နီတမံၤဘၣ်တဝဲ. ဖးကွဲၢ်ဂီၤန့ၣ်နၤ တဲထီၣ်ဝဲဒၣ်ဖါတံၢ်ကဆီကွၢ်န့ၣ်နၤ, ပှၤတံၤကဆီကွၢ်ဆိကမိၣ်ဒ်လဲၣ် တီၢ်သံဖဲလီၢ်ခီထိၣ်ထွံလီၤဖဲတုၤအဝဲထံကျိထံၣ်တဝဲ. အါ မၤတဂ့ၤ မၤတဂ့ၤ, ကဲ အဝဲအံၤနီၤ နီၣ်တဘျီလီၤဒုး နသုမ့ၢ်မၤလီၤသုသးဒ်အံၤ, တပျဲပိာ်သုနီတဂၤဘၣ် ကမၤသံသုကိးဂၤဒဲးလီၤနီၤ. သုမၤန့ၢ်လီၤမ့ၢ်ဧါဒီး မၤန့ၢ်, ကဲ မၤမ့ၢ်န့ၢ်န့ၣ်, ကဲဖိဒိၣ် နဒ့န့ၢ်သးသ့ၣ်လၢ်နီၣ်ယဲၢ်ဘ့ၣ်တဝဲ. တဘျီန့ၣ်နီၤ ဖးကွဲၢ်ဂီၤန့ၣ် ဒ့ဝဲဆံဘိကွဲလၢ်ယဲၢ်ဘ့ၣ်တဝဲ. တဘျီန့ၣ်နီၤ ဟ့ၣ်လီၤဝဲတံၤကွဲၢ်ဂီၤလီၤန့ၣ်တဝဲ. ဟ့ၣ်တံၤကွဲၢ်ဂီၤလဲၣ်နီၤ တံၤကဆီကွၢ်န့ၣ်တဝဲ. တံၤကဆီကွၢ်န့ၣ် ရိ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 တဖျၢၣ်ဝဲဝံၤနီၤ ယဲၢ်လီၤတဝဲ. အံၤနီၤ နသုကဘၣ်အီၣ်ယုၢ်လီၤဆံဖိကွံလၢ်တဂၤတဘ့ၣ်နီၤ တုၤလၢအလၢာ်လီၤ. မ့ၢ်လၢာ်ဘၣ်သုဘၣ်က့ၤနီၤဒီး ပှၤတဘျီန့ၣ်ပျံၤတၢ်ဖုးတၢ်နၤ ဆံဖိကွံလၢ်တဘ့ၣ်ဒုးအီၣ်ဝဲန့ၣ်နၤဧၢ, ယုၢ်တကျူမးကိးပူၤ ပကတဲဆံဖိကွံလၢ်ဖးလဲၢ်မးနီၤ. ယုၢ်တကျူဝဲဒ်န့ၣ် ပှၤမၤသးမ့ၤဖိထံဖိညၣ်အုၣ်ထံတပၣ်ဒုး တမ့ၢ်တၢ်ဒိးတၢ်လၢ်ဘၣ်ဒ်န့ၣ် ပှၤမၤသးကၠီထံသးဒီးက့ၤတဝဲ. တၢ်လၢညီက့ၤတဝဲ. နသုအီၣ်ဝဲတၢ်အၢၣ်လီၤအီလီၤဝံၤလံနီၤ အံၤနီၣ်တဘျီလီၤ. နသုမ့ၢ်မၤဒ်အံၤ အဝဲဒုးနသုကသံလၢလီၤတံၢ်လံ. ပှၤဖးကွဲၢ်ဂီၤန့ၣ် ကွၢ်ဂီၤဝဲ ဖါတံၢ်ကဆီကွၢ်န့ၣ်နီၤ. တံၤကဆီကွၢ်တဂၤမ့ၢ်တၢ်အူတၢ်ပီသရၣ်ဒုးမ့ၢ်ဝဲလဲၣ်. ကဲကဲကဲ ပျၢ်က့ၤ ပျၢ်က့ၤ ပှၤယဲၢ်ကဲ ပျၢ်က့ၤ. ပှၤလၢပှၤပျၢ်ဘျီန့ၣ် ဖီၣ်လီၤစုဖီၣ်လီၤခီၣ်က့ၤတူၢ်ကျဲအိၣ်နီၤ ဖီၣ်လီၤကိးကၢခံအိၣ်နီၤတဝဲ. ထိလီၤကိၢ်လီၤန့ၣ် က့ၤဝဲကဒၢ ကဒၢကဒၢလီၤန့ၣ် လီၤမၢ်ဝဲန့ၣ်လီၤတဝဲ. ဒိၣ်ဖုနစုန့ၣ် နဘံထီၣ်ဝံၤလံဒီး ဘံထီၣ်ဝံၤလံ. ကဲကဲကဲ က့ၤထီၣ်လီၤ က့ၤထီၣ်လီၤနၤဧၢ. တဘျီန့ၣ်မၤခီချ့မး လွံၢ်ဂၤန့ၣ် ဆီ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 နၤ အီၣ်မ့ၤအီထံဘၣ်တဝဲ. တုၤလၢမုၢ်လီၤယၢၤဘီဘီလီၤန့ၣ် နၢ်ဟူထီၣ်ဝဲပှၤတဲတၢ်သီၣ်ဒီး ကဆီကိးန့ၣ်လီၤဒီး အိၣ်ခ့ ဒီပုၢ်ဒီဝဲၢ်ဒီး ဘၣ်ဃးလၢပှၤဒၢးဘီၣ်သိၣ်ဖိဒီး သးမံညီၤသူဒ်အံၤ, နီၣ်ဂံၢ်နွံကိးတကိးအံၤ ကပာ်ပတုာ်ဆိပှဲၤလီၤ. ပှၤဆှၢနီၣ်န့ၢ်ယၤဒုးအိၣ်ဒၣ်တုၤလီၤဒီပုၢ်ဒီဝဲၢ်နီၤ, ခိးကနၣ်ဝဲလၢနီၣ်ဂံၢ်ဃိးကိးတကိးဝဲကီး အဂ့ၢ်အကျိၤမ့ၢ်ကမၤသးဒ်လဲၣ်မးနီၤ. တနံၤညါအိၣ်ဒၣ်ပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲာ်ဘုတံၢ်ဘုတၢ် လဲၤသးမ့ၢ်ဘျ့တစီဒီး ဃ့ဝံသးစူၤအဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.